နံၤဟါလၢအဂ့ၤ စိမံဆၢန့ၣ် history ဟဲလီၤလံလီၤ. မုၢ်ဂၢ်ဖါတံၢ်လၢပဝဲနီၢ်ကၠီကိးဂၤဒဲးနီၤ, တနံၤညါအံၤန့ၣ်မ့ၢ်နီၤ ဃ့ဝံသးစူၤဘၣ်နသုလၢဟဲတဲပူတချုးအါဘၣ်အဃိန့ၣ်နီၤ, တခီတဘျီတၢ်ဖံးတၢ်မၤဒီးအိၣ်ယံၤနီၤ, တခီတဘျီလၢ ဝံသးစူၤကိးဂၤဒဲးနီၤ, အဃိန့ၣ် ပတမၤယံာ်မၤမီၢ်ဘၣ်နီၤ. တနံၤညါန့ၣ် ကဟဲတဲန့ၢ်နသုတၢ်ဂ့ၢ်နီၢ်ကီၢ် ဘၣ်ဃးဝဲဒၣ်လၢပှၤဒီမါဝၤတၢ်အဲၣ်တၢ်ကွံနီၤ, တခီတဘျီဒီး မ့မ့ၢ်လၢတဲလၢကမၣ်က့ၤအသ့ၣ်ညါဘၣ်နီၤ, အိၣ်လၢ ပှၤဒီမါဝၤန့ၣ် အိၣ်လၢတၢ်အဲၣ်တၢ်ကွံတစဲး, ဘၣ်ဘျီန့ၣ် အ့ၣ်လိာ်သးတစဲး, ဝံၤဘျီန့ၣ် က့ၤမုာ်လိာ်သးလီၤ. အဃိန့ၣ် ပကဟဲတဲပှၤဒီမါဝၤတၢ်အဲၣ်တၢ်ကွံဂ့ၤနီၤ, အဃိန့ၣ် ပတမၤယံာ်လၢၤဘၣ်နီၤ. တမူတကိးလၢကနၣ် YouTube န့ၣ်ဒီး မ့ၢ်ကနၣ်ဘၣ်တဂၤဂၤဒီး ကိး like ကိး share ကိး subscribe ဒံးယၤယ့နီၤ, တၢ်ဘျုးဖးဒိၣ်နီၤ, လၢမ့ၢ်ကိး like ကိး share ကိး subscribe န့ၢ်ယၤန့ၣ်နီၤ. အဃိန့ၣ် ပမၤယံာ်ဒီးယံာ်တခီလီၤလီၤလီၤ, ပကလဲၤတဲတၢ်ဃဲပူလီၤနီၤ. တၢ်ဂ့ၢ်နီၢ်ကီၢ် ပှၤတဲဝဲဒၣ်လၢ ပယီၤကီၢ်တပၤ ကီၢ်တရံးန့ၣ် တဝီအိၣ်ဝဲတဖျၢၣ်နၤ, တၢ်တဲဝဲဒၣ်ယၤ အိၣ်လၢပှၤဒီတၢ်အဲၣ်တီအိၣ်ဝဲခံဂၤနၤ. တၢ်လၢပှၤဒီတၢ်အဲၣ်တီခံဂၤန့ၣ်ဧါ ပကတဲဘၣ်ဃးဂ့ၢ်အကျိၤတစဲးဖိမးအဃိန့ၣ် ပကတဲဆိလၢအပိာ်ခွါတဂၤန့ၣ်နီၤ. တၢ်လၢအပိာ်ခွါတဂၤန့ၣ်မးနၤ အမိၢ်အပၢ်န့ၣ် ကဲလီၤတဝီသးပှၢ်ယီၤန့ၣ်မးနီၤ. မ့မ့ၢ်လၢအဖိတခီန့ၣ်ယၤနၤ ပှၤပှၤပှၤ မိၢ်အပၢ်ကဲတဝီသးပှၢ်န့ၣ် မ့ၢ်ဘၣ်သးမၤမနုၤလဲၣ် မ့ၢ်လိၣ်ဘၣ်မတၤဒ်လဲၣ် ဘၣ်သးန့ၢ်ဝဲန့ၣ် ဘၣ်သးန့ၢ်ဝဲလၢကျဲလီၤအဃိန့ၣ်နီၤ. တကးဒံးဘၣ်နီၤ လၢပိာ်မုၣ်ပိာ်မၢၤတဘီန့ၣ်မးနီၤ အဃိန့ၣ် အမ့ၢ်လိၣ်ဘၣ်န့ၣ် လဲၤပှ့ၤလၢက့ လဲၤပှ့ၤဖဲလဲၣ်လီၤအဃိန့ၣ်နီၤ. ပကတဲဘၣ်ဃးဝဲဒၣ် လၢအပိာ်မုၣ်တဂၤန့ၣ်မးနီၤ, တၢ်လၢတၢ်ပိာ်မုၣ်န့ၣ်မး မၤလၢဂီၤအီၣ်လၢဟါလီၤအဃိန့ၣ်နီၤ. အဃိန့ၣ် ပကတဲဆိဘၣ်ဃးလၢအပိာ်ခွါတဂၤန့ၣ် တၢ်ဂ့ၢ်တၢ်ကျိၤတစဲးဖိ ဝံၤမးပကက့ၤတဲလီၤလၢအပိာ်မုၣ်တဂၤန့ၣ်နီၤ. တၢ်လၢဖိထူထူန့ၣ်မးနီၤ ပှၤအပၢ်မိၢ်အပၢ်တဲမး, ဖိခွါဒီးတဲဝဲဒၣ်ဒီး တနံၤမးတနံၤဒီး နဲဒၣ်ဒီးနတၢ်ဖံးတၢ်မၤဒီး နလဲၤအီသံး နလဲၤအီပံၤ နလဲၤအီ တၢ်အီၣ်တၢ်အီဒီးမနုၤဒီး နလဲၤဟးလူၢ်ကွဲလဲၣ်လဲၣ် နတနီၣ်ဖံးနီၣ်မၤဒီး တဲဝဲဒၣ် မုၢ်တနံၤခဲခဲဒီး နဟံၣ်ဖိဃီဖိမ့ၢ်အိၣ် နကပူၤနကမၤဒ်လဲၣ်. အမိၢ်ပၢ်တဲနၤ အလါနၤ တဲဝဲဒၣ် မိၢ်ပၢ်ဧၢ တဲဝဲ တဘၣ်ကိၢ်ဘၣ်ဂီၤဘၣ်နီၤ တဲဝဲဒၣ်. ယမ့ၢ်တဲနၤန့ၣ် တဘျီဘျီတဘၣ်ကိၢ်ဘၣ်ဂီၤဘၣ်, ခံဘျီတဘၣ်ကိၢ်ဘၣ်ဂီၤဘၣ်, နကမၤကမၤကမၤကလဲၣ်. ဂီၤခီထီၣ်လၢနအီသံး မုၢ်နၤခီလၢ နအီသံး တၢ်အံၤ နကမၤလဲၣ် နတနီၣ်ဖံးနီၣ်မၤလၢၤယၤ. အမိၢ်အပၢ်တဲယဲန့ၣ်မးနီၤ. အမိၢ်အပၢ်တဲဝံၤလီၤယၤတကၠိတလီန့ၣ် တကနၣ်ဃု တကနၣ်ဃုအဖိထူထူန့ၣ် က့ၤထီၣ်ဝဲလၢဟံၣ်ဖိဃီပူၤန့ၣ်နီၤ. ကတဲဘၣ်ဃးယၤန့ၣ်မးနီၤ, မ့မ့ၢ်လၢအပိာ်မုၣ်တဂၤန့ၣ်ဧါ, မၤတၢ်ဖံးတၢ်မၤန့ၣ်ဧါ, မၤလၢဂီၤအီၣ်လၢဟါလီၤနီၤ, ကဲထီၣ်ပှၤဖိၣ်ဃဲမးနီၤ, အဃိန့ၣ် အကျိၣ်ဖိစ့ဖိဒီးတအိၣ်ဘူးတအိၣ်ယံၤဘၣ်နီၤ, မၤလၢဂီၤအီၣ်လၢဟါယဲန့ၣ်မးနီၤ, လဲၤတူၢ်ငါလၢတနံၤမးတနံၤ, တနံၤမးတနံၤနၤ, အဃိန့ၣ်မး ပကတဲဘၣ်ဃးယဲန့ၣ် ဘၣ်ဃးလၢဖိထူထူန့ၣ်မး တဲဝဲဒၣ်ယၤအံၤမး တဲဝဲဒၣ်တၢ်အံၤဒုး ယမိၢ်ယပၢ်ဒုးတဲယၤဒုး တဲယၤဒုး မ့ၢ်ယလီၤမၢ တဲဝဲဒၣ်ဒီး ယမ့ၢ်ဟံၣ်ဖိဃီဖိမ့ၢ်အိၣ်ဒုး ယတဖံးတမၤဒုး တၢ်အံၤဒုး ယကအီၣ်ဘူးဝံၤကအီၣ်ဘၣ်ဧါ တၢ် လၢယလုၢ်အီၣ်ယဖိ ယဟံၣ်ဖိဃီဖိမ့ၢ်ကဘၣ်ဂုာ်ကဘၣ်ဂီၢ်ယဲဧါ အဃိန့ၣ် ဖိထူထူန့ၣ် အဆိကမိၣ်ဒုး ဆိကမိၣ်တၢ်တဘၣ်ဘူးတဘၣ်လီၤဘၣ် အဃိန့ၣ်ဘၣ်ဧါနီၤ. အိၣ်ဝဲယၤ တနံၤနံၤမးတနံၤ, တနံၤမးတသီအဃိန့ၣ်နီၤ, ပကတဲဘၣ်ဃးဝဲဒၣ်အလဲၤဟးဘူးလဲၤဟးလၢကျဲယၤ ဖိထူထူန့ၣ်နီၤ. အဝဲန့ၣ်ယၤနီၤ လဲၤတိဝဲဒၣ်လၢမုၣ်ကနီၤဖိတဂၤနီၤ, တၢ်လၢမုၣ်ကနီၤဖိတဂၤန့ၣ်မး မတဂၤလဲၣ်နီၤ, ဘၣ်ဝဲဒၣ်လၢမုၣ်ဖီဖီန့ၣ်လီၤနီၤ. တၢ်လၢမုၣ်ဖီဖီတဂၤန့ၣ်ဧါနီၤ ပှၤပှၤပှၤ လီၤအဲၣ်လီၤကွံ, တအိၣ်ဒၣ်ပိာ်မုၣ်လၢမဲာ်တူၢ်ဖုဖုဖိ, နၤဒ့ခံလီၤကၠူကၠူဖိ, မဲာ်တူၢ်ခိၣ်န့ၣ်ဧါ, အ့အ့ နကွၢ်န့ၣ်လီၤဝူလီၤဝါနၤ, နဝဲသၣ်ချံနၤဖုဖုဝါဝါဖိ, အနၤဒ့ခံလီၤကၠူကၠူဖိ, အလၢလဲၣ်ဖိလီၤအဲၣ်နၤနီၤ, အခါဒီးဘံၣ်ဘံၣ်ဖိ, ပှၤမ့မ့ၢ်ကိာ်ပူၤန့ၣ်ဂီၤကၠီကၠူနီၤ, လၢတနၤကူတနၤခါန့ၣ်ဧါနီၤ ပကတဲဘၣ်ဃးန့ၣ်မးနီၤ. မ့မ့ၢ်ဝဲဒၣ်လၢ ဖိထူထူန့ၣ်ဧါနီၤ ထံၣ်ဝဲဒၣ် မုၣ်ဖီဖီန့ၣ်ဧါ, ပှၤကွၢ်ဝဲဒၣ်န့ၣ် တၢ်ထုးဘၣ်န့ၣ် အသူၣ်အသးဒ်လဲၣ်တသ့ၣ်ညါဘၣ်နီၤ. ထံၣ်ဝဲဒၣ်တဘျီဃီန့ၣ်ဧါနီၤ ဝဲကွၢ်ဂ့ၤတဘျီဃီနီၤ ပှၤ ပကတဲဘၣ်ဃးကန့ၣ်မၢ်နီၤ, ပှၤထံၣ်ဝဲဒၣ်ယၤ မုၣ်ဖီဖီန့ၣ်ဧါ, ဝဲလဲၤဝဲဒၣ်လၢမုၣ်ဖီဖီအိၣ်န့ၣ်ဧါ တဲဝဲဒၣ် တတဲပူၤတတဲဒၣ်မုၢ်နီၢ်နီၢ်ဘၣ်နီၤ, တဲဝဲဒၣ်, မုၣ်ဖီဖီ တဲဝဲဒၣ်နၤတဂၤအံၤ, လၢယသးပူၤန့ၣ်မၢ်နီၤ ယထံၣ်ဘၣ်နၤန့ၣ်, ယအဲၣ်ခိၣ်သူၣ်ဘၣ်နၤနၤ နတဲသ့ၣ်ပူၤ နတဲသ့ၣ်ညါလီၤနသးယၤ တဲဝဲဒၣ်, လၢယထံၣ်ဘၣ်နၤခါခါန့ၣ် ယသးန့ၣ် ဟိးနၤတူၢ်တူၢ်တူၢ်, ယတဲဝံၤတဲတဘၣ်လၢၤဘၣ်နီၤ တဲဝဲဒၣ်, ဘၣ်မတၤဒ်လဲၣ်နၤတဂၤအံၤန့ၣ်ဧါ တဲဝဲဒၣ်ဒီး ယထံၣ်နၤလၢယကီၢ်ခိၣ်ဂီၢ်ဆံးခါလံမၢ် နအိၣ်တဝီဖျၢၣ်ဃီလၢယၤန့ၣ်မၢ် ယသ့ၣ်ညါနၤ, ဘၣ်ဒိဆါလၢ ယသးတဖျၢၣ်အံၤန့ၣ် အိၣ်ကနဲနၤတဂၤအံၤလီၤန့ၣ် ယကဘၣ်ပူၤ ယကဘၣ်မၤဒ်လဲၣ် တဲဝဲဒၣ်, တဲဝဲဒၣ် မုၣ်ဖီဖီန့ၣ် မုၣ်ဖီဖီဧၢ တဲဝဲဒၣ်လၢနၤတဂၤအံၤဒီး လီၤသးကညီၤယဲနီၤ, နမိၢ်နပၢ်လီၤတအိၣ်လၢၤနီၤ, နပုၢ်နဝဲၢ်လီၤတအိၣ်လၢၤအဃိန့ၣ်ဧါ, မၤဒ်အံၤမ့ၢ်ဒ် နအိၣ်ဖှိၣ်ဃဲတဂၤလီၤဒီး မၤဒ်နဟးက့ၤအိၣ်လၢယၤတဘၣ်ယၤ တဲဝဲဒၣ်, နမ့ၢ်ဟးက့ၤအိၣ်လၢယၤန့ၣ်ယၤ တဲဝဲဒၣ်, တဲဝဲဒၣ်ကအံၤမၢ် တဲဝဲဒၣ် နမ့ၢ်အိၣ်လၢယၤန့ၣ် ယကပှ့ၤနၤမီတီကါ, ယကပှ့ၤနၤဖဲ, ယကပှ့ၤနၤကျီၢ် တဲဝဲဒၣ် ယကပှ့ၤနၤဟံၣ်တၢ် တဲဝဲ, မ့ၢ်နမ့ၢ်လိၣ်ဘၣ်တၢ်မံၤမံၤန့ၣ်ဧါ, ယကမၤန့ၢ်နၤခဲလၢာ်လီၤအဃိန့ၣ်န့ၣ်, ပှၤပိာ်ခွါန့ၣ် မ့ၢ်အဲၣ်လီၤဖီဖီခါန့ၣ် တဲဒၣ်သ့မးနီၤအဃိန့ၣ်နီၤ တလၢညါဒ်မုၣ်တဂၤအံၤယၤ တဲဒၣ်လၢ ကၠီအဲၣ်နၤပှၤတၢၢ်လီၤ မုၣ်ဖီဖီဧၢ တဲဒၣ် ကၠီတလံၣ် ကၠီတလံၣ်နီၢ်ဝဲမၢ်နၤ တဲဝဲဒၣ်, လၢဒ့မုၣ်ဖီဖီတဲလီၤဝဲယၤ ကၠီန့ၣ် မ့ၢ်နတဲဒၣ်န့ၣ် တပှၢ်တၢၢ်ဧါနၤ တၢ်အံၤ, တမၤယံာ်မၤနီၢ်ဘၣ် တဲဝဲဒၣ်ဒီး မ့ၢ်နလံၣ်ဒူလံၣ်တၢ်တဂ့ၤအီၤ တဲဒၣ် နမ့ၢ်အဲၣ်ယၤမုၢ်တနံၤခဲခဲဒီး နမ့ၢ်မၤဖှီၣ်ယပုၢ်ယသး, နမ့ၢ်အံၤန့ၢ်ယၤ, ဒ်ယမၤတဘၣ်ဘၣ် တဲဝဲဒၣ်ဒီး ယအိၣ်ပၠးတဂၤလီၤအဃိန့ၣ်နီၤ အါ ဒ့မုၣ် တဲဝဲဒၣ်, ယတမၤနၤဒ်န့ၣ်ဘၣ် တဲဒၣ် ယမ့ၢ်အဲၣ်ပှၤညီန့ၣ်ဧါ တဲဝဲဒၣ်, ယအဲၣ်ပှၤညီလၢသူၣ်လၢသး ယအဲၣ်ပှၤညီတဂၤမးတဂၤလီၤအဃိန့ၣ်န့ၣ်, ပှၤအီတၢ်မူၤတၢ်ဘှီးဖဲလဲၣ်ဖဲလဲၣ်ယၤ တဲဝဲဒၣ် ယတအီဘူၣ်တအီဘါ ယတအီသံး ယတအီမီထူဘၣ် တဲဝဲ, ယတအီနၤနီတမံၤဘၣ်အဃိန့ၣ် တဲဝဲဒၣ်နီၤ အဃိန့ၣ် ယမ့ၢ်အဲၣ်နၤန့ၣ် ယကပာ်ဘါလီၤနၤတနံၤမ့ၢ်သၢထံၣ်ဒီး သၢထံၣ်ဒီးအဃိန့ၣ် တဲဝဲယဲနီၤ, ဒ့မုၣ် တဲဝဲဒၣ် တဲယဲအံၤမၢ် တဲဝဲဒၣ်ဒီး, နမ့ၢ်အဲၣ်ဒ်န့ၣ် တဘၣ်မၤဖံးဘၣ်မၤနီၣ်မ့ၢ် ယကပာ်နၤလၢဟံၣ်ဖိဃီပူၤလၢလဲၣ်လီၤအဃိန့ၣ်နီၤ, တဲဒၣ်ယဲန့ၣ်မၢ် တမၤယံာ်မၤနီၢ်ဘၣ် မ့မ့ၢ်လၢဒ့မုၣ်န့ၣ် တဲထီၣ်လံ, ကၠီဧၢ တဲဝဲဒၣ်န့ၣ် တဲလံတဲလီၤဒၣ်န့ၣ် တဲဒၣ်ဒုး တဲမိၢ်မိၢ်နီၢ်ယဲအီၤ ပှၤကညီဒုးအိၣ်လီၤသူၣ်အသးကိးဂၤဒဲးနီၤ, အဖီဖီခါဒုး အဲၣ်ဒၣ်ဒုးတဲဒၣ်သ့ကိးမံၤလီၤ တဲဝဲဒၣ်, အတမ့ၢ်ဘၣ်ဒ့မုၣ်ကၠီန့ၣ် အဲၣ်ဒၣ်ဒုးအဲၣ်ဒၣ်တပှၢ်တၢၢ်လီၤအဃိန့ၣ်န့ၣ် အဖီဖီခါဒုးကၠီကအဲၣ်ယဲန့ၣ်လီၤ, အလီၢ်လံၤသ့ၣ်ကၠီကအဲၣ်ယဲန့ၣ်လီၤမၢ် တဲဝဲဒၣ်, မ့ၢ်ကၠီလဲၣ်တမၤယံာ်မၤနီၢ်မ့ၢ်ကၠီ ကၠီထံၣ်လီၤဒီး ကၠီအိၣ်သးအိၣ်ဘၣ်နၤယဲအဃိန့ၣ်ဒီး နလၢနအိၣ်ဖှိၣ်ဖိဃဲတဂၤလီၤယၤ, တမၤယံာ်မၤနီၢ်မ့ၢ်ကၠီ လဲၤအိၣ်ပိာ်ကၠီခံဂၤတဲဝဲ, လဲၤအိၣ်ဒီးမ့ၢ်ယၤ မ့မ့ၢ်လၢနမိၢ်နပၢ်ဒီးကအဲၣ်ဝဲယဲဧါ တဲဝဲဒၣ်ကၠီဧၢ တဲဝဲ, အဲၣ်ဒုးအဲၣ်ဒုးသ့ၣ်ညါဝဲ တဲဒၣ်တမ့ၢ်လၢမိၢ်ပၢ်ဘၣ်လုၢ်အီၣ်ဒီး တဲဝဲ ဖိခွါဘၣ်လုၢ်အီၣ်ဒီး တဲဝဲ, ဘၣ်ဆဲးလီၤမိၢ်ပၢ်ဝဲလဲၣ်နၤ တဲဝဲ နတၢ်ကတိၤမ့ၢ်မီၢ်န့ၣ်ဘၣ်လံ တဲဝဲ မၤယံာ်မၤနီၢ်ဝဲနဝဲ, တကၠိတလီၢ်ယၤ ဘူးလီၤလၢဘူးဘူးမ့ၢ်ကဟါလံယၤ, နကတဲဘၣ်ဃးယဲန့ၣ်မၢ်နီၤ, က့ၤဝဲဒၣ်လၢဟံၣ်န့ၣ်ခံဂၤန့ၣ်နီၤ က့ၤလီၤလၢဖိထူထူဟံၣ်န့ၣ်မၢ်နီၤ က့ၤလီၤယၤ က့ၤက့ၤက့ၤထီၣ်လၢဖိထူထူဟံၣ်န့ၣ် တဝီသးပှၢ်တဲလီၤလၢဖိခွါ, ဖိခွါဧၢ တဲဒၣ်လၢ နဟးက့ၤကိးလီၤမုၣ်ကနီၤယၤလဲၣ် တဲဝဲဒၣ်ဒီး ဟးက့ၤကိးလီၤမုၣ်ကနီၤဂၤဝဲ တဲဒၣ်မုၣ်ကနီၤဂၤအံၤဒီး တဲဝဲဒၣ်ကွၢ်ဒီးဖိဒံဖိဃဲဒီး တဲဝဲဒၣ်ဒီး သးအိၣ်ဝဲယဲကွၢ်ဒီး အသးဝံသးဂ့ၤလီၤယဲလီၤအဃိန့ၣ် တဲဒၣ်ကန့ၣ်မၢ် တဲဝဲယၤ နမ့ၢ်အဲၣ်ဒီးအဲၣ်ယၤဒီး နဲဒၣ်ဒီး ဘၣ်သူၣ်လီၤ နဘၣ်သၣ်လီၤ ဘၣ်ချံလီၤလံဒီး နမ့ၢ်အဲၣ်နဖိနမါဒီး အခါန့ၣ်လီၤ မိၢ်ပၢ်ဝဲကအီၣ်ဘူးကအီၣ်ဘၣ်ဘၣ်က့အဃိန့ၣ် တမၤယံာ်မၤနီၢ်ဘၣ်နၤ အဃိန့ၣ်ယၤနီၤ ပှၤတၢ်တနၤဘူးတၢ်နၤန့ၣ်ယၤနီၤ အမိၢ်ပၢ်ယၤနီၤ ဝဲဒၣ်မုၣ်ဖီဖီလဲၣ်ဧါ ဝဲဒၣ်လၢအဖိခွါန့ၣ်မၢ်နီၤ ဘၣ်လီၤလၢအမိၢ်ပၢ်ယၤ ဘၣ်လီၤဝံၤဘၣ်လီၤက့ၤဝဲဒၣ်ယၤနီၤ တဲဂ့ၤတဲဂ့ၤဒၣ်ဘျီယၤနီၤ ပှၤ ပကတဲဘၣ်ဃးယဲန့ၣ်မၢ်နီၤ ပှၤတၢ်တနၤဒုး မ့မ့ၢ်လၢဖိထူထူလၢမုၣ်ဖီဖီဒုးယၤနီၤ တၢ်တနၤန့ၣ်ဒုး တကံစုကံခီၣ်ဒံးဘၣ်နီၤ အဃိန့ၣ်မးနီၤ ပှၤပှဲၤစံးပှဲၤကီးလံနၤဝဲန့ၣ် ဖဲစံးနၤဖဲစံးဒီးမုၢ်ဝါထီၣ်ဝဲန့ၣ်နီၤ တဘ့ၣ်နီၤအဃိန့ၣ် လၢကီၢ်ခီလၢယၤ မိၢ်ပၢ်ဒုးယၤ ကိးလီၤဝဲဒၣ် ဝဲတဝီဒုးဝဲတဝီဖိလံနၤ ဝဲဒုးအဒိလီၤဘူးဒိလီၤကျိးလံနၤနၤ ဒိလီၤကျိးဒိလီၤကျိးန့ၣ်ဧါ ဝဲတဝီဒုးဝဲတဝီဖိသ့ၣ်ဟဲနၤအိၣ်ခံဂၤသၢဂၤလွံၢ်ဂၤယဲၢ်ဂၤဒီဒူၣ်န့ၣ် ဝဲကတဲဘၣ်ဃးန့ၣ်မၢ်နီၤ ဟဲတုၤဝဲယၤ တဲဝဲဒၣ်နၤ တဝီသးပှၢ်ဧၢ နတၢ်လၢအိၣ်တဲလၢ နတဝီဒုးနဝီဖိလံၤယဲၢ်လဲၣ် တဲဝဲဒၣ် တၢ်နံၤညါအံၤန့ၣ်မ့ၢ်ကဟဲတဲဘၣ်ဃးဝဲဒၣ်ဒီး တၢ်အိၣ်သးဒုးမၤသးဒုး တၢ်အဲၣ်တၢ်ကွံဒုးအိၣ်လီၤမၢ်အဃိန့ၣ်နၤ တဲဝဲ ယကဟဲတဲဘၣ်ဃးဝဲလၢတနံၤညါအံၤန့ၣ်မၢ် ယဖိခွါဒီးမၢ် ကဲဝဲဒၣ် အမါအိၣ်လံမၢ်နီၤ အဃိန့ၣ် အမါအိၣ်လံ အမါအိၣ်န့ၣ်ဧါ တဲဒၣ် တပှၤသူၣ်က့သးပှၢ်တဲဒၣ် ဖိလံၤလၢဝဲဒၣ်အချုးဝဲဒၣ် တၢ်ဖံးတၢ်မၤမ့ၢ်တအိၣ် ဘူးမ့ၢ်တအိၣ်ဘၣ် အဃိန့ၣ်ဧါနီၤ တမၤယံာ်မၤနီၢ်လီၤဘၣ် ယတဲဘၣ်နသုယဲန့ၣ်မၢ်နီၤ သုမ့ၢ်ချုးမ့ၢ်ဒၣ်ဟီယၤ နသုဟဲမၤစၢၤကွၢ်လၢဟံၣ်ဖိဃီဖိနီၤ အဃိန့ၣ် ခဲမုၢ်ဆ့ၣ်န့ၣ်မၢ် ယကကံၢ်စုန့ၣ် ယဒ်ယဖိမၢ်အဃိန့ၣ်နီၤ ပတမၤယံာ်မၤမီၢ်လီၤဘၣ် တဲဒၣ်လၢ နသုတၢ်ဖံးတၢ်မၤမ့ၢ်အိၣ် နသုက့ၤဘၣ်လံ တဲဝဲ ဖိလံၤသ့ၣ်ဧၢ တဲဝဲ တဲဒၣ် ခဲမုၢ်ဆ့ၣ်မ့ၢ်ယပကဟဲနီၤ အဃိန့ၣ် ဟဲဟဲ တဲဝဲ ဟဲဒီဒူၣ်ဒီထၢနီၤ တဲဝဲဒၣ်အဃိန့ၣ် ယဖံးပာ်န့ၢ်နသုကန့ၣ်မၢ် အဃိန့ၣ်နီၤ တမၤယံာ်မၤနီၢ်လီၤက့ၤနီၤ က့ၤလံနီၤ မ့ၢ်တဝီဒံၣ်တဝီဖိယဲန့ၣ်ဧါ က့ၤလံ ပကတဲဘၣ်ဃးတဟါညါအံၤဧါနီၤ ပှၤ မ့မ့ၢ်တဝီသးပှၢ်န့ၣ်ဧါ တဲလီၤဝုၤတဲလီၤအီၤဒ်အဖိလံနီၤ ဖိထူထူလၢမုၣ်ဖီဖီန့ၣ်နီၤ ဘၣ်ဃးဝဲဒၣ် တဲဝဲဒၣ်လၢခဲမုၢ်ဆ့ၣ်န့ၣ်ဧါ တဲဖိလံၤဧၢ တဲဝဲဒၣ်ခဲမုၢ်ဆ့ၣ်န့ၣ် တဲဝဲဒၣ်ခဲအံၤ ယကကံၢ်န့ၢ်နသုစုသုခီၣ်လီၤ တဲဝဲ ပကဘၣ်မၤဂူာ်မၤဂ့ၤသး အဃိဒီး ပမ့ၢ်မၤဂူာ်မၤဂ့ၤသးန့ၣ် ဝဲတဝီဒံၣ်ဝဲတဝီဖိသ့ၣ်ဘၣ်သုသးတမူယဘၣ်အဃိန့ၣ် ကကဲတၢ်ကမူကမၣ်လၢပဂီၢ်န့ၣ် ဂီၢ်ဖးဒိၣ်ကံမၢ်အဃိန့ၣ်နီၤ မ့ၢ်ယဲ ဖိထူထူတဲလၢ မိၢ်ဧၢပၢ်ဧၢ တဲဝဲဒၣ် ပဘၣ်ကံၢ်စုကံၢ်ခီၣ်တၢ်အံၤ ပမ့ၢ်တကံၢ်စုကံၢ်ခီၣ်ဒီးတဂ့ၤတဝါဘၣ်အဃိန့ၣ်ဧါ တမၤယံာ်မၤနီၢ်လီၤဘၣ် နအိၣ်ဝဲဒၣ်တနံၤမးတနံၤနီၤ အဃိန့ၣ်ဧါ ကီခီလံနီၤ အဃိန့ၣ် အမိၢ်အပၢ်ကံၢ်န့ၢ်အစုအခီၣ်ဝံၤလံဧါ နဝဲ ပကတဲဘၣ်ဃးဝဲဒၣ်လၢ အဝဲဒၣ်ဖိထူထူလၢအမါန့ၣ်မၢ်နီၤ အိၣ်လၢတနံၤမးတနံၤ တသီမးတသီနီၤ အဃိန့ၣ်ဧါ နတလါလါနီၤ အဝဲဒၢလီၤလံနီၤ အဝဲဒၢလီၤဒၢလီၤဒၢလီၤယါ ပကတဲဘၣ်ဃးလၢ အဖိအိၣ်လီၤလံတဂၤနီၤ အဖိအိၣ်လံတဂၤယါနီၤ ပှၤန့ၣ်ဝဲန့ၣ်ဒီး မ့မ့ၢ်လၢဖိထူထူန့ၣ်ဧါနီၤ ပှၤ တတုၤလၢအဖိအိၣ်ဝံၤလီၤဒံးဧါနီၤ ပှၤဝဲနၤ ဟးအီသံးလၢဟံၣ်လၢဃီတနီၣ်ပူၤတနီၣ်နီတမံၤလီၤမးနီၤ ဟးအီသံးတနံၤမးတနံၤ အဃိန့ၣ် မ့မ့ၢ်လၢအမါန့ၣ် အိၣ်လၢဟံၣ်ဖိဃီပူၤန့ၣ်ဧါနီၤ ကွၢ်လၢ်လၢ်ဒ်အဖိန့ၣ်ဧါ ပှၤတနံၤမးတသီသီနီၤ ပှၤတဘျီညါန့ၣ်ဧါနီၤ ပှၤ ဖိထူထူန့ၣ်ဧါ ဟးက့ၤလၢဟံၣ်လၢဃီန့ၣ်ဧါ ပှၤမုၣ်ပှၢ်တဲဒၣ်နဖီမ့ၢ်ဖီအီထံတဝံၤဒံးဧါနီၤ တဲဝဲဒၣ်ဒီး လၢပှၤမုၣ်ပှၢ်တဲဒၣ်ဝဲဒၣ် ဝ့ၢ်ဝါဧၢ နအိၣ်လၢနအီသံး နအိၣ်လၢနအီသံး နဟးက့ၤဟံၣ်ဖိဃီပူၤ နတကျၢၤသံတကျၢၤနိတနီတမံၤဘၣ် လၢဘၣ်ကွၢ်ပၠးလၢဒ်နဖိလီၤ တဲဝဲဒၣ် နတသ့ၣ်ပူၤ နတသ့ၣ်ညါယၤ တဲဝဲဒၣ်ဒီး နဟးက့ၤလီၤ နအီသံးမံလီၤ နဟးက့ၤမံလီၤ တဲဝဲဒၣ် နတနီၣ်လၢဟံၣ်ဖိဃီဖိလီၤ နတနီၣ်လၢဒ်နဖိလီၤ နကမၤဒ်လဲၣ်နတၢ် တဘျီညါအံၤဒ်ယၤ မ့မ့ၢ်လၢအမိၢ်ပၢ်န့ၣ်ဧါနီၤ ပှၤတၢ်ဃုကၠိလီၢ်လံနီၤ တထံၣ်ညါအံၤဒ်ယၤ တဲဝဲဒၣ် ဖိထူထူလၢအမါခံဂၤဒုးပှၤဝဲဒ်ယၤ ကဘၣ်လၢဆီထီၣ်ဟံၣ်ပူၤလၢထွံၣ်ဒီးသၣ်မံညီၤန့ၣ် တထံၣ်ညါအံၤန့ၣ် တဲဝဲဒၣ်နီၤ တကၠိတလီၢ်ယၤ မ့မ့ၢ်လၢ အဝဲဒၣ်အမါဖိမုၣ်ဖီဖီန့ၣ်မၢ်နီၤ တဲထီၣ်ဝဲဒၣ် အဲၣ်နၤသီခါန့ၣ်ယၤ တဲဝဲဒၣ် ကပာ်ဘါနၤလၢဝဲဒၣ်လီၢ်မံခိၣ်န့ၣ် တနံၤန့ၣ်သၢထံၣ် တနံၤသၢထံၣ် ကတဲဝဲဒၣ် အဲၣ်နၤသီခါန့ၣ်မၢ် တဲဝဲဒၣ်ဒီး ဃ့စးအဲၣ်နၤတနံၤတနံၤဧါန့ၣ် ဃ့စးအဲၣ်နၤသီခါန့ၣ်ဧါ တဲဝဲဒၣ် နလိၣ်ဘၣ်မတၤဒ်လဲၣ် လိၣ်ဘၣ်ဖဲထူပသ့ဧါ တဲဝဲဒၣ် လိၣ်ဘၣ်ကျီၢ် လိၣ်ဘၣ်ဟံၣ် လိၣ်ဘၣ်ဃီဧါ တဲဒၣ်နသ့ကီမံ တဲဝဲဒၣ် ခဲခဲအံၤဘျီဒ်ယၤ တဲဝဲဒၣ် နအဲၣ်ဒိးအဝံၤဘျီဒ်ယၤ ဝဲဘူးဝဲဟးဝဲဒၣ်တနီၣ်ဟံၣ်လၢနီၣ်ဃီနီတမံၤလၢၤဘၣ်. တဘျီန့ၣ်ယၤနီၤ ပကတဲဘၣ်ဃးဝဲဒၣ်လၢပှၤတၢ်အဲၣ်တၢ်ကွံနီၤ အဃိန့ၣ်နီၤ ပှၤဒီမိၢ်ဝၤနီၤ အဃိန့ၣ် တမၤယံာ်မၤမီၢ်လီၤဝဲနၤ အဝဲအံၤန့ၣ်ဧါ မ့မ့ၢ်လၢအဝၤဖိထူထူန့ၣ်ဧါ အီသံးမံနီၤ မံလီၤနီၤ မံလံနၤ ပကတဲဘၣ်ဃးလၢဂီၤခီလီၤလံနၤ ပှၤဂီၤခူဂီၤခီယၤနၤ မ့ၢ်လၢအမိၢ်ပၢ်န့ၣ်မၢ် တဲလၢဖိထူထူဧၢ တဲဒၣ်ဒီး ဖိခွါဧၢ တဲဝဲဒၣ် နဲဒၣ်ဒီးနဖိနမါဒီးအိၣ်လၢဒ်အဖိယၤဒီး နဲဒၣ်ဒီး နလဲၤဖံးလဲၤမၤဒီး တဲဝဲဒၣ် အါ နၤယလဲၤဖံးလဲၤမၤတမုာ်ဘၣ်ဧၢ အိၣ်ဟံၣ်ဖိဃီပူၤဘၣ် ယဖိယမါန့ၣ် တဲလၢအဖိၣ်ဃဲအမိၢ်ပၢ်တအိၣ်ဘၣ်ဘၣ်န့ၣ် မၤလၢဟံၣ်ဖိဃီပူၤန့ၣ် တခဲနီတမံၤအီၤ တဲဝဲ အဃိန့ၣ် လဲၤအီသုလီၤအီသံးအသၣ် တဲဝဲဒၣ် အမ့ၢ်အမိၢ်ပၢ်န့ၣ် တသဲလီၤဘၣ်ဝဲန့ၣ် မ့မ့ၢ်လၢသးဖိထူထူန့ၣ် အစံၣ်လီၤနလဲၤအီသုလဲၤအီသံးလီၤနၤမး တဘျီညါအံၤန့ၣ်မး နမ့မ့ၢ်လၢအဖိမုၣ်န့ၣ်ဧါ တဲဒၣ်ဝဲဒၣ် မိၢ်ပၢ်ဧၢ တဲဒၣ်ဒီး ပှၤ မၤဒီးနဖိခွါတဂၤဒီး အီသံးအီမံၤမးမး တဲဝဲဒၣ် တဲဒ်ယတူၢ်တကဲလၢၤဘၣ် တဲဝဲတနံၤမးတနံၤ တဲလၢကျိၣ်ဖိစ့ဖိလီၤတအိၣ်ဝဲထံၣ်ဒီးပှၤဒီမါဝၤဒီမါဝၤဒီး လဲၤဖံးလဲၤမၤဟဲက့ၤ ပှၤ လၢဖိတမါဒီး ဖုၣ်ဖံဖးဖံနၤအံၤဒီး နဖိခွါတဂၤအံၤဒီး တဲကူၣ်တဲကဲ မၤတၢ်ဖံးတၢ်မၤတၢ်မုာ်ကဲဖံနါစူၤနါကၠိ ဟးအီၣ်ဖံးလၢပှၤဟံၣ်ပှၤဃီဟဲက့ၤလီၤဒီး မၤစုသးလၢဟံၣ်ပူၤဃီပူၤလီၤ မ့ၢ်ဘၣ်နၤန့ၣ် မ့ၢ်ဘၣ်နၤန့ၣ် နကမၤဒ်လဲၣ် တဲဝဲဒၣ် ပၢ်ဧၢ တဲဝဲဒၣ် မိၢ်ဧၢ တဲဝဲဒၣ် ခဲအံၤယတူၢ်တူၢ်တကဲဝဲအဃိန့ၣ်ဒီး ယအိၣ်လၢတမုာ်လၢၤဘၣ် တဲဝဲ ယဘၣ်သးစံၣ်လီၤလံ တဲဝဲ မ့မ့ၢ်တပှၢ်သးပှၢ်လၢမၤန့ၣ်ဧါ တဲဝဲဒၣ် မၤဒ်န့ၣ်တဂ့ၤသၢ တဲဝဲဒၣ်ဒီး ဖိမုၣ် တဲဝဲဒၣ် မ့ၢ်မၤဒ်န့ၣ်ဒီး ပကဲလၢတဝီသူၣ်က့သးပှၢ်ဒီး ပကပာ်သူၣ်ကပာ်သးဒ်လဲၣ် တဲဝဲဒၣ်နီၤ တမၤယံာ်မၤနီၢ်ဘၣ်နီၤ မ့ၢ်လၢမုၢ်ဖီဖီန့ၣ်ဧါနီၤ ဖီၣ်လီၤလီၤဝဲဒၣ်လၢ ထၢၣ်ဖိနၤဒုဖိန့ၣ်ဧါနီၤ လၢတၢ်ကရီကဒါန့ၣ်မ့ၢ်နီၤ လၢအဖိတဂၤနီၤ စံၣ်လီၤဝဲဒၣ်ဟံၣ်ပူၤဃီပူၤန့ၣ်နီၤ စံၣ်လီၤဝဲဒၣ်ဟံၣ်ပူၤဃီပူၤလံနီၤ ပှၤ ပကတဲဘၣ်ဃးဝဲဒၣ်လဲၤအိၣ်ဝဲဒၣ်လၢဒဲဖိတဖျၢၣ်န့ၣ်မ့ၢ်နီၤ အိၣ်ဝဲဒၣ်လၢဖိခွါတဂၤနီၤ ပှၤမ့မ့ၢ်လၢသးဝဲဒၣ် ပကတဲဘၣ်ဃးဝဲဒၣ်လၢ ဖိထူထူန့ၣ်ဧါ ဟးက့ၤလၢဟံၣ်လံနီၤ ဟးက့ၤလၢဟံၣ်လၢဃီန့ၣ်ဧါနီၤ ပှၤ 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 ဟးက့ၤလၢဟံၣ်လၢဃီန့ၣ်ဧါ တဲဒၣ်ဒီး ယမါလဲၤဖဲလဲၣ် တဲဝဲဒၣ် ပၢ်ဧၢမိၢ်ဧၢ တဲဝဲ နဖိနမါဒီး တဲဝဲဒၣ်လၢနၤဧါ တဲဝဲ နအီသံးအီမံၤ နအီနၤတကျၢၤလၢဟံၣ်ဖိဃီဖိ နတကျၢၤဒ်နဖိတနံၤန့ၣ် ပဘၣ်က့ၤကနၣ်နတၢ်ကူနတၢ်ကတိၤ နဆိကမိၣ်ကွၢ်ထံၣ်အီၤ နမ့ၢ်ဘၣ်ပှၤညီတဂၤဖဲပှၤတူၢ်ကကဲဧါန့ၣ် တၢ်န့ၣ် နမၤလီၤသးယကန့ၣ်ဘျီဒီး နဖိနမါဒီးစံၣ်လီၤဝဲန့ၣ် ပတဲပူပတဲတန့ၢ်လီၤဘျီ စံၣ်လီၤဝဲန့ၣ်မၤဘၣ်တဲဝဲ နဲဒၣ်ဒီး နမ့ၢ်အဲၣ်ဖိနအဲၣ်မါဒီး တဲဝဲဒၣ် နအီအိၣ်ဒီးယန့ၣ်လၢတဂ့ၤယါဒီး နမ့ၢ်အိၣ်ယူၤ နမ့ၢ်အိၣ်ယန့ၣ်လၢ တဲဝဲဒၣ် နဟံၣ်ဖိဃီဖိကအိၣ်ဘၣ်ယလဲၣ် ကအီၣ်ဘၣ်ယလဲၣ် နတဆိကမိၣ်နတဆိကမိၣ်ဧါ တဲဝဲဒၣ် နမၤလီၤသးနသူၣ်နသးယန့ၣ်တဂ့ၤဒီးနၤ ပှၤ ဖိထူထူတဲလီၤဒီး မ့ၢ်ယဲၢ်ပၢ်ဧၢမိၢ်ဧၢ နသုတဲအီၤန့ၣ်ဒီး ပှၤ တၢ်အံၤဒုး မ့မ့ၢ်သ့ပလ့မနုၤဒုးပလ့ဧါ ပှၤကၠီၤထီၣ်ဝဲန့ၣ်ဧါ တမၤဃုာ်တမၤဃီကွံာ်ဝဲန့ၣ်နီၤ တဘျီညါန့ၣ် မ့ၢ်ဖိထူထူန့ၣ်ဧါ အမါစံၣ်လီၤဘျီဒီး တအီသူၣ်တအီသးလၢၤဘၣ် တဲဝဲဒၣ် ပၢ်ဧၢ တဘျီညါအံၤန့ၣ်ဧါ ယဲဒၣ်ဒုး တအီသူၣ်တအီသးလၢၤဘၣ် ယကအိၣ်ယဲအံၤလီၤ တဲဝဲဒၣ်အဃိန့ၣ် ယကအဲၣ်က့ၤယဖိယမါ ယကအဲၣ်ဝဲယဒ်ဖိလီၤနီၤ အဃိန့ၣ် ပှၤလဲၤကၠိဝဲဒၣ်အဖိအမါန့ၣ်နၤ ပှၤ တဘျီညါအံၤန့ၣ်ဧါနၤ ပှၤလဲၤကၠိအဖိအမါလံနၤနၤ လဲၤကၠိအဖိအမါယါ လဲၤဒဲတဖျၢၣ်န့ၣ်မ့ၢ်နအိၣ်လီၤအဖိယါနီၤ အမါထံၣ်လီၤယါ တဲဒၣ်ပှၤဖုပှၢ်တဲလီၤ ဘၣ်လီၤ နဘၣ်က့ၤထၢဟံၣ်ပူၤ ဟးက့ၤထၢဟံၣ်ပူၤတဂ့ၤဒၢ တဲဝဲ ယတဲလၢအိၣ်နဟံၣ်တခီလီၤ နလီၤဟဲထၢဟံၣ်ပူၤဝဲ တဲဝဲဒၣ် တမ့ၢ်ဘၣ်မ့ၢ်နၤ ပှၤမုၣ်ပှၢ်ဧၢ တဲဝဲဒၣ်ဒီး ခဲခဲအံၤန့ၣ်မ့ၢ် တဲဝဲ ယသ့ၣ်ညါလီၤယသးလံ ယပီၢ်ယၢ်လီၤယသးလံမ့ၢ် ယတအီသံးတအီမံၤလၢၤဘၣ်နၤ တဲဝဲနီၤ နမ့ၢ်တအီသံးအီမံၤန့ၣ် အဂ့ၤလံ တဲဝဲ နမ့ၢ်မၤယါပှၤလၢညါလီၤဒုး ယအိၣ်နၤတမုာ်ဘၣ် တဲဝဲ ယတူၢ်တက့ၢ်ဘၣ် တဲဝဲဒၣ်အဃိန့ၣ်န့ၣ် နၤလၢယၤဒုးလီၤဖးလီၤ တဲဝဲဒၣ် မၤကၢန့ၢ်ဝဲလဲၣ် တဲဒၣ်ဒီး ပအဲၣ်နၤဖီဖီခါဒီး ပတဲနၤလၢမုာ်မုာ်နီၢ်နီၢ် တဲဒၣ်အဃိန့ၣ်ဧါနၤ တဲဝဲယၤနၤ ဝံၤဘျီန့ၣ် အဲၣ်ကလၢဒ်အဖိမးယါ ဝံၤမးတနံၤနံၤမးတဖီဖီနၤ ပှၤဝဲအံၤန့ၣ်ဧါနၤ အမါတဂၤန့ၣ်ဧါ ဒၢလီၢ်လီၤလံနၤ ပှၤ ဒၢလီၢ်လံနၤ ပကတဲပူၤကတဲလၢအချ့မၢ်နၤ ပှၤဝဲန့ၣ်ဧါနၤ မ့မ့ၢ်လၢဖိထူထူန့ၣ်ဧါနၤ အမါန့ၣ် အဲၣ်ဖိအဲၣ်မါတပှၢ်တတီၤညါအံၤနီၤ အဃိန့ၣ်ဧါနၤ အမါတဲ ပှၤဖုပှၢ်တဲဝဲဒၣ် လဲၤစုၣ်တၢ်ထံၣ်လီၤ တဲဝဲ ယကလဲၤစုၣ်တၢ်ဒၣ်ဝဲနၤ ပှၤတဲဝဲ နစုၣ်မ့ၢ်ဝံၤန့ၣ် ဟးက့ၤဖီလီၤ မ့ၢ်ဖီလီၤထံတဲဝဲ အဃိန့ၣ် ဟးက့ၤကွၢ်နဒံၣ်နဖိတဲဝဲ ဖီအီၣ်မ့ၤမ့မံန့ၣ်တဲဝဲ ကွၢ်နဒံၣ်နဖိ ကွၢ်နဒံၣ်နဖိမ့ၢ်ဝံၤန့ၣ်တဲဝဲဒၣ် အိၣ်လၢဟံၣ်လၢဃီ နဖိ နမါကလဲၤဒိဖဲလံတဲဝဲ အဃိန့ၣ်ဧါနၤ ပှၤ ဝဲအံၤန့ၣ်မၢ်နီၤ ပှၤမုၣ်ပှၢ်တဂၤတထံၣ်ညါ မၤလီၤဘၣ်လၢဒူလၢဒိဖဲ မၢအီၣ်နၤနၤဟံၣ်ဖိဃီပူၤ မၢအီၣ်နၤကသူၣ်ကသါတသ့လၢၤ တဲဝဲဒၣ် ဝံၤဘျီဒုး နအဲၣ်ဘျီတသ့ၣ်ညါ နအဲၣ်နၤဧဲ ပှၤမုၣ်ယအိၣ်တနီၤယဲတၢ် အပျံၤဘၣ်အဖိမါလံနီၤ အဲၣ်အဖိမါတပှၢ်နၤ ပှၤတဘျီညါနီၤ အဖိမါလဲၤတၢ်န့ၣ်ဧါ ဟးက့ၤလီၤလံ နလဲၤဒိဘူးလဲၤဒိဖဲနီၤ တဲဒၣ် ပှၤဖုပှၢ်န့ၣ်မၤတၢ်ဝံၤလၢာ်လံ တဲဝဲဒၣ် ယမၤတၢ်ဒုး ယမၤတၢ်ဒုး ဝံၤလၢာ်လံမး တဲဝဲဒၣ် ခဲအံၤန့ၣ် ကွၢ်ဒံၣ်ဖိလံမး နကွၢ်နဒံၣ်နဖိမ့ၢ်ဝံၤန့ၣ် ဘိလီၤမ့ၤဘိလီၤထံ အီၣ်မ့ၤအီထံအီၤ တဲဝဲဒၣ် ပှၤမ့ၢ်ဟးက့ၤန့ၣ်ဧါ နဘိလီၤမ့ၤဘိလီၤထံ တနံၤမးတဖီဖီ တနံၤတလါလါ တဲဝဲဒၣ်ဒီး အိၣ်ကမမဒုးတၢ်အံၤဒုး ယအိၣ်တမုာ်အိၣ်တမုာ်လၢၤယ့ၢ်ဘၣ် တဲဒၣ်လံ ယဖဲပိာ်မုၣ်တဂၤဖဲ ယအဲၣ်လီၤကိးပံဒီး ပှၤယဖုၣ်ယဖးလီၤယ့ၢ် ဘၣ်ကွၢ်ပၠးလီၤဒ်တဖိဒီဒူၣ်အထၢ တဲဝဲဒၣ် အိၣ်ဘှံးအိၣ်သါတချုးလၢဟံၣ်ဖိဃီပူၤ ယအိၣ်လၢဒိပူၤလၢဒိဖဲဒုး မၤပ့ၢ်ဝဲလဲၣ်နၤတၢ်အံၤဒၣ် ပှၤ တနံၤမးတနံၤနီၤ ပကတဲဘၣ်ဃးဝဲယံာ်လီၤမးယံာ်လီၤအဃိန့ၣ်ဧါနီၤ မၤဝဲတဖၢဖၢယါန့ၣ် မ့ၢ်အမါန့ၣ်ဧါနီၤ ပှၤ ပကတဲလီၤလံနီၤ ဝဲမ့မ့ၢ်လၢဖိထူထူန့ၣ်ဧါနီၤ ပှၤအမါလဲၤတၢ်လီၢ်ခံန့ၣ်မးနီၤ လဲၤဒၢပူၤလဲၤဖဲလဲၣ် တူၢ်တဲတဘၣ်လီၤ ကၠီၤလီၤလၢဒ်အဖိန့ၣ်ဧါနီၤ ခံဂၤန့ၣ်မး က့ၤလီၤလၢအပၢ်ဟံၣ်န့ၣ်မးနီၤ ပှၤ ပှၤကတုၤလၢအပၢ်ဟံၣ်န့ၣ်ဧါနီၤ ပှၤတဲလီၤပၢ်ဧၢ တဲဝဲဒၣ် ပှၤမုၣ်လံၤမုၣ်ပှၢ်ယါအံၤဒ် ယတမၤပူၤ ယတမၤလၢၤဝဲ ယတအဲၣ်ပူၤ ယတအဲၣ်လၢၤဘၣ် တဲဝဲဒၣ် ကဲဒၣ်ဒီး ပှၤလဲၤဒိလဲၤဒိဖဲမးမးဒီး နအိၣ်ဟံၣ်ဖိဃီပူၤဒီး နတကျဲဖံတကျဲနိတဲနၤလၢ ကွၢ်နဒ်နဖိဖီမ့ၢ်ဖီထံဧါ တဲဝဲဒၣ်ဒီး လဲၤဆူၣ်ဒူလဲၤဆူၣ်တၢ် တဲဝဲဒၣ်လၢ ဖျးလူဖျးလၢတၢ်ဖံးတၢ်မၤဟံၣ်ဖိဃီပူၤဒီး ပမၤနီၢ်လၢလၢပှဲၤပှဲၤဧါ အမ့မ့ၢ်ဒၣ်ကစၢ်န့ၣ်ဧါ လဲၤဒိဖဲမးတနံၤမးတနံၤ တဖီမးတဖီ တဲဝဲဒၣ် မ့မ့ၢ်လၢအမိၢ်အပၢ်န့ၣ်ဧါ တဲဝဲဒၣ် နသ့ၣ်ညါဧါ တဲဝဲဒၣ် လၢညါခါန့ၣ် နဖုအဲၣ်ဖီဖီခါန့ၣ် တဲဝဲဒၣ် နမါန့ၣ်ဧါ မၤတၢ်ဖံးတၢ်မၤလၢဟံၣ်ဖိဃီပူၤန့ၣ် မၤဘၣ်နအိၣ်တသ့အိၣ်တဘၣ်လၢၤဘၣ်အဃိန့ၣ်ဧါ တူၢ်နတၢ်တဲတဘူၣ် နတူၢ်တၢ်တဲလၢၤအဃိန့ၣ် တဲဝဲဒၣ် ခဲအံၤန့ၣ်တဘူၣ်ဒဲးဘးလံဧါန့ၣ် ဘၣ်မၤလၢနဖိနမါယါန့ၣ် တဲဝဲဒၣ်အဃိန့ၣ် နဖိနမါမၤနယါန့ၣ်မးန့ၣ် အမ့ၢ်ယဲ တဲဝဲဒၣ်ဒီး မ့ၢ်မၤမၤဖဲကျၢၤယါ တဲဝဲမၤဝဲတုၤလၢတမီၢ်ဘၣ်လဲၤဒူဘၣ်လဲၤဒူဖဲကျိၣ်ဖိစ့ဖိလၢတအိၣ်ဘၣ် တဲဝဲဒၣ် ပကဘၣ်မၤယဲလဲၣ်ဒီး ယဲဒုး ပှၢ်ယဲဒုးယယဲအီၤဒုး ယဘၣ်ဃုာ်တကဲလၢၤဘၣ် တၢ်အံၤဒီး ပှၤမ့မ့ၢ်လၢအဒ့ၣ်ဖိခံဂၤန့ၣ်ဧါ နဟးက့ၤလၢအဂီၢ်ဆံးတကျၢၤပူၤတကျၢၤဘၣ် နအိၣ်ဒၣ်လၢ အဖံလၢအဖုန့ၣ် နအိၣ်ဝဲဒၣ်တနံၤမးတနံၤ နပှၤမ့မ့ၢ်လၢပှၤမုၣ်လံၤမုၣ်ပှၢ်န့ၣ်ဧါ နပကတဲလၢအချ့မးနီၤ အိၣ်ဝဲဒၣ်ယါလၢဟံၣ်န့ၣ်ဧါ တထံၣ်ဒၣ်လၢအဖိပှၤဒီးလၢဒ်အဖိယါ အိၣ်ဝဲဒၣ်တဂၤန့ၣ် အိၣ်ဝဲဒၣ်တမုာ်ယံၤဘၣ် နပှၤ တယံာ်တမီၢ်လၢၤဘၣ်န့ၣ်ဧါ ဆိကမိၣ်ဒၣ်တၢ်အံၤဒုး ယဖိယပှၤဒုး က့ၤလၢအမိၢ်ပၢ်အိၣ်တတီၤနၤဝဲဒၣ် ပှၤဝဲလဲၤလူၤလၢအဖိမုၣ်ဖိခွါလီၤလံနၤ မါဝၤလီၤလံနၤ လဲၤဒၣ်ယါ လဲၤတုၤလၢအဝဲဒၣ် အပၢ်လၢအမိၢ်ဟံၣ်န့ၣ် တဝီသးပှၢ်န့ၣ်မးနၤ ပှၤ လဲၤတုၤဒၣ်ယါ တဲဒၣ် တဲအမိၢ်ပၢ်ဧၢ တဲဒၣ်ယဒ်ယဖိမး တဲဒၣ်နဒ်နဖိဖဲလဲၣ်မုၢ် တဲဒၣ်နဖိနဝၤမး တဲဝဲ နဖိနဝၤမး တဲဝဲ ယဖိယဝၤအိၣ်လၢဟံၣ်ပူၤလီၤမုၢ် တဲဒၣ် ပှၤထံၣ်လီၤလၢအဖိမုၣ်အမါန့ၣ်ဧါ တဲဝဲဒၣ် နတလိၣ်က့ၤထီၣ်ဟံၣ်ပူၤနီတစဲးဘၣ် တဲ နမ့ၢ်က့ၤထီၣ်ဟံၣ်ပူၤဒီး ယကကျီသံနၤ ယကကျီနုာ်နၤ တဲဝဲ ယအိၣ်ပာ် နၤဒုးတမုာ်လၢၤဘၣ် ယကဃ့လံာ်လီၤဖးနၤလီၤ တဲဝဲဒၣ်အဃိန့ၣ်န့ၣ် ဒီး ဖုပှၢ် နဃ့ဒိးဘူဃ့လီၤဖးဒ်လဲၣ်နၤ နတဲဝဲဖီဖီခါလၢ နကအဲၣ်ဝဲဒီး နကအဲၣ်လီၤတူၢ်လီၤစဲး နပာ်ဝဲလၢဟံၣ်ဖိဃီဖိ နကဘၣ်ဘီၣ်ဝဲ နကပာ်ဂ့ၤဝဲ နအဲၣ်ပှၤဖီဖီခါန့ၣ် တဲဂ့ၤမးလၢ နကပှ့ၤန့ၢ်ပှၤလၢပသ့ နကပှ့ၤန့ၢ်ပှၤလၢဟံၣ် နကပှ့ၤလၢမီတိကူၣ်မီတကါလၢ နဲဒၣ်သ့ၣ်ဒီး ခဲအံၤဘျီလၢနတဲတၢ်ကတိၤလၢ်လဲၣ်နၤ တမၤယံာ်မၤနီၢ်လီၤနၤ အဝၤနၢ်ဃုယဝၤနၢ်သးလီၤယၤ အမ့ၢ်ယၤဝဲမုၣ်ပှၢ်ဧၢ နတဲန့ၣ် ပှၤဝံၤလီၤဒံးဧါ မၤယံာ်မၤနီၢ်ဝဲပှၢ် အဲၣ်ကွံာ်အဲၣ်လီၤသးလီၤလံနၤ ဝံၤလီၤဒံးဧါ ပကတဲဘၣ်ဃးယဲန့ၣ်မးနီၤ က့ၤထီၣ်ဟံၣ်ပူၤယၤ နအဲၣ်ယၤကွံာ်လီၤဘၣ်လံနၤ ပှၤဝဲန့ၣ်ဧါ တယံာ်တမီၢ်လီၤဘၣ်လံနၤ ပကတဲဘၣ်ဃးနီၤ မ့မ့ၢ်လၢအမါန့ၣ်ဧါနၤ အစွဲလီၤလီၤ အဒိပူၤအဒိဖဲလံနီၤ အဃိန့ၣ်ဧါနၤ မ့မ့ၢ်လၢအဝၤန့ၣ်မးနၤ ပှၤတဲဒၣ် ပှၤမုၣ်လံၤမုၣ်ပှၢ်ဧၢ တနံၤညါအံၤ နဟးနီၢ်ကၠိနီၢ်ကၠိတဂ့ၤ တဲဝဲဒၣ်အဃိန့ၣ်န့ၣ် ဘၣ်ကွၢ်နဒ်နဖိယါ တဲဝဲ တထံၣ်ညါကလဲၤဖံးလဲၤမၤလၢ ယတအီသံးတအီမံၤလီၤမး တဲဝဲယနီၤ တဲဒၣ် အဖုပှၢ်တသ့ဘူးတသ့ဝဲ တဲဒၣ်ယတၢ်လိၣ်တၢ်လဲၤအိၣ်လံန့ၣ် တဲဒၣ်ယကဘၣ်လဲၤဒိပူၤလိဒိဖဲ ဘၣ်မၤမတၤဖံးတၢ်မၤအိၣ်ဒီဒူၣ်လၢန့ၣ် အဃိန့ၣ် ပှၤကိးပာ်ယၤလၢန့ၣ်ဒ် တဲဝဲဒၣ် နအိၣ်လၢဟံၣ်လီၢ်ခံန့ၣ် တဲဒၣ်ကွၢ်နဒ်နဖိတၢ်ဖံးတၢ်မၤလၢဟံၣ်ဖိဃီပူၤန့ၣ်မၤ တဲဝဲဒၣ် နဟူဧါ တဲဝဲ ယတဲနၤတထံၣ်န့ၣ်တထံၣ်အီၤ နမၤခံထံၣ်သၢထံၣ် နတဲတထံၣ်န့ၣ်နၢ်ပူၤအိၣ်ဝဲဒီး ယကပာ်တ့ၢ်နၤ တဲဝဲဒၣ် ဖီမ့ၤမံမံန့ၣ် လဲၤဒိ ဖီမ့ၤမံမံန့ၣ် တဲဝဲဒၣ် စူၢ်တၢ်စူၢ်တၢ်ဟူလီၤကွၢ်နဒ်နဖိနဟူဧါ ယမ့ၢ်ဟဲက့ၤ ယမ့ၢ်တထံၣ်လၢမ့ၤမံနၤဒုးမံနၤဒုးနၤဒုးနၢ်ပၢၢ်လီၤ တဲဝဲ ထံၣ်ဝဲဒၣ် ထံၣ်ဝဲဒၣ် တတဲအနီတမံၤလီၤ မ့မ့ၢ်အဝၤန့ၣ် အဲၣ်အမါနီၤအဃိန့ၣ် အမါလဲၤဒိလဲၤတၢ်ယါ ဟးက့ၤဝဲဒၣ်န့ၣ် နပှၤ ဖီအီၣ်ဒုးဖီအီၣ်တ့ၢ်လီၤဝဲလီၤလံနၤ တဲဝဲ တဲဒၣ်ယါ တနံၤမးတနံၤ အိၣ်ဘၣ်တဖုတဖီနၤအဃိန့ၣ် နပှၤ တၢ်အဲၣ်တၢ်ကွံဒုးအိၣ်ဒုးထဲန့ၣ်လီၤနီၤ. ပှၤကညီသ့ၣ်ဘၣ်ဂီၤဂၤန့ၣ်မးနီၤ ပကတဲဘၣ်ဃးလၢခဲခဲအံၤန့ၣ် တၢ်ဂ့ၢ်နီၢ်ကီၢ်လီၤမးနီၤ. ပှၤဒီမုၣ်ဒီမိၢ်အဘၣ်ဂၤန့ၣ် လဲၤဒိပူၤလဲၤဒိဖဲဘၣ်ဂၤန့ၣ် မၤတၢ်ဖံးတၢ်မၤမိၢ်အဖိအဝၤန့ၣ် အီၣ်ဖဲအီၣ်မံၤမး ပကတဲဘၣ်ဃးန့ၣ်မးနီၤ. တနံၤမးတနံၤ တသီမးတသီနီၤ အဃိန့ၣ်န့ၣ် အိၣ်ဒၣ်တနံၤန့ၣ် တၢ်အဲၣ်တၢ်ကွံန့ၣ် အိၣ်ဘၣ်ဘျီန့ၣ် အ့ၣ်လိာ်ဘၣ်အိၣ်နီၤ ထွံၣ်လၢသၣ်မံယီၤမး ပကတဲဘၣ်ဃးန့ၣ်မးနီၤ ပကဲပှၤကညီန့ၣ်မးနီၤ ပှၤ ယတဲလီၤဒီးမ့ၢ်ကမၣ်ဒီးဝံသးစူၤနီၤ လၢပှၤကနၣ်တၢ်ထံ ပှၤကနၣ်တၢ်ဖိလၢမ့ၢ်ဘၣ်န့ၣ်လၢအသုသးလီၤနီၤ မ့ၢ်ဘၣ်န့ၣ်လၢသုတၢ်တူၢ်ဘၣ်တဂၤမးအဃိန့ၣ်နီၤ. ကဲတဘျီညါအံၤန့ၣ်ဧါ မ့မ့ၢ်လၢတဝီသူၣ်က့သးပှၢ်န့ၣ်ဧါနီၤ ပကတဲဘၣ်ဃးဝဲဒၣ် ပှၤအိၣ်ဝဲဒၣ်တနံၤမးတနံၤနီၤ ပှၤနၢ်ဟူကၠိဝဲဒၣ်လၢအဝဲဒၣ်အဖိမါခံဂၤအံၤမးနီၤ ယၤတဲဝဲဒၣ်ဒီး ပှၤနသုဒီးအိၣ်လၢဟံၣ်ပူၤဃီပူၤဒီး မ့ၢ်နသု ကကလဲၣ်နၤ အိၣ်ဝဲဒၣ်တနံၤမးတနံၤအဃိန့ၣ် အတဲထီၣ်ဝဲဒ်န့ၣ်နီၤ. တၢ်အံၤဒီး မ့ၢ်နသုဒီမါဝၤခံဂၤ သုအ့ၣ်လိာ်သးကဲဘၣ်ထွံၣ်ဖိသီဖိမနုၤဒ်လဲၣ်. နသုအိၣ်ဘူးလၢယၤလၢတဂ့ၤ ယအိၣ်ဒီးနသုဒုး ယခိၣ်နူာ်စ့စိၤ ယသုတိမ့ၢ်အိၣ်ဒုး ယသုတိထီၣ်လီၤနီၤ ဝဲ တဝီသးပှၢ်န့ၣ် တဲလီၤဝဲလံနီၤ ဝဲဒီး တကၠိတလီၢ်န့ၣ် ပှၤမၤယံာ်မၤနီၢ်ဝဲနီၤ ပှၤတဲဝဲတဲဝဲတဲက့ၤဝဲယၤနီၤ ပှၤ တဲဒၣ်ယကဃုန့ၢ်နသုဟံၣ်နသုဃီ တဲဝဲဒၣ်ဒုး အိၣ်လၢယၤလၢတဂ့ၤ အိၣ်လၢယၤဒုး ပှၤယမၤတူၢ်တပ့ၢ်လၢၤဘၣ် ယအိၣ်ဒီးဒီမါဝၤခံဂၤန့ၣ် ယသူၣ်ဖှံသးဖှံထီဘိလီၤ အဃိန့ၣ် အိၣ်လၢယၤဒုး ယကဃုန့ၢ်သုဟံၣ်ဃီလီၤ ပှၤမ့မ့ၢ်လၢ တမၤယံာ်သးဝဲ တဝီသးပှၢ်လၢအမါန့ၣ် ဃုန့ၢ်လီၤလၢအဖိမါ အဒဲမုၣ်န့ၣ်မးနီၤ ဟံၣ်အဃီန့ၣ် ပှၤ ဃုန့ၢ်လီၤဝံၤလၢနီၢ်စံၣ်လီၤဝဲဒၣ် အဖိခွါလၢအဝဲဒဲမုၣ်န့ၣ်နီၤ နီၢ်စံၣ်လီၤဝဲယၤလၢအဖိလံၤအံၤန့ၣ် ကိးဂၤဒဲးက့ၤအိၣ်ဝဲဒၣ်ဟံၣ်တဃီလၢန့ၣ်နီၤ ဃုဝဲဟံၣ်ဃီပူၤဒဲးနီၤ အိၣ်ဝဲဒၣ်တနံၤမးတနံၤ တသီမးတသီနီၤ ပှၤပကတဲဘၣ်ဃးဒ်န့ၣ်မးနီၤ တယံာ်တမီၢ်ဘၣ်ယၤ မ့မ့ၢ်လၢအဝၤန့ၣ် လဲၤဖံးလဲၤမၤလံနီၤ တနံၤမးတနံၤ တသီမးတသီ တလါမးတလါနီၤ ပှၤဖိအိၣ်တဂၤလီၤလံနီၤ ပကတဲဘၣ်ဃးန့ၣ်မးနီၤ လၢအချ့မးနီၤ ပှၤ တၢ်အံၤဒ်ယၤ မ့မ့ၢ်လၢအဝၤအဝၤန့ၣ်ဧါနီၤ အိၣ်ဂ့ၤလိာ်သးလံနီၤ မ့မ့ၢ်လၢအမါန့ၣ်ဧါ တအိၣ်ဂ့ၤအိၣ်ဂ့ၤလိာ်သး တအါဒံးဘၣ်နီၤ ပှၤ တဘျီညါန့ၣ်ဧါ မ့မ့ၢ်လၢအဖိအမါန့ၣ်ဧါ အကွံထီၣ်လံ ဒီဒူၣ်ဒီထၢဘၣ်လီၤကဘူကမၣ်ဒီဒူၣ်ဒီထၢန့ၣ်ဧါ အဝၤန့ၣ်ဧါ မၤတၢ်ဖံးတၢ်မၤန့ၣ်နီၤ အိၣ်လၢအဒံၣ်အဖိမးနီၤ တနံၤမးတနံၤ တလါမးတလါနီၤ အဃိန့ၣ်နီၤ တယံာ်တဝံၤတယံာ်တမီၢ်လၢၤဘၣ်နီၤ အဖိန့ၣ်ဧါ အိၣ်ဝဲဒၣ်ခံဂၤသၢဂၤနီၤ အဃိန့ၣ်န့ၣ် ပှၤဝၤသူၣ်က့သးပှၢ်လၢအဒိဖဲ အဝဲဒၣ်ဘၣ်ဟ့ၣ်ဒုးဝဲကဘူကမၣ်ယိၣ်န့ၣ်မးအမါန့ၣ်မးနီၤ ဝဲဟဲဃ့ကျိၣ်ဖိစ့ဖိလၢအဝၤအိၣ်န့ၣ်မးနီၤ ဝၤတဲဒၣ်ဘၣ်မနုၤလီၤ တဲဒၣ်နဟဲလၢဃု နဟဲဃ့ကျိၣ်ဖိစ့လၢယဖိ တမ့ၢ်လၢယမါ တမ့ၢ်လၢယၤဒိဖဲဒီး ယမါဒိဖဲဒီး တဲဝဲဒၣ် လဲၤဃ့လၢယမါအိၣ်ဒီး တဘၣ်ဆဲးလၢၤယၤ တဲဒၣ်လဲၣ် မ့ၢ်ကလဲၣ်နဝၤဒီမါဝၤခံဂၤအံၤတဂၤဒီး မံၤမံၤလီၤ ဒုးမ့ၢ်ဝဲလဲၣ်နၤ တဲဝဲဒၣ်လဲၣ် ဃ့လၢအဝၤအိၣ်ဒီး တဲဒၣ်လၢအိၣ်လၢအမါအိၣ် အမါဒီးဒိဖဲဒိဖဲဘၣ်လီၤဟံၣ်ပီၢ်လီၤဟံၣ်ဃီဒီဒူၣ် တၢ်အံၤဒုးမၤယံာ်မၤနီၢ်ဘၣ်နၤ တဲဝဲဒၣ်ဒီး အါတဲဒၣ် တသ့ဘၣ်နၤ တဲဝဲဒၣ်ဒီး ဘၣ်လဲၤဃ့လၢအမါအိၣ်ဟီ တဲဝဲဒၣ်နၤ လဲၤဃ့လၢအမါအိၣ်န့ၣ် အမါတဲဒၣ် ဒိၣ်ဖုပှၢ် ဒိၣ်မုၢ်ပှၢ်ဧၢ ကျိၣ်ဖိစ့ဖိဒုးတအိၣ်ဘူးတအိၣ်လၢၤဘၣ်နၤ ခဲအံၤဒုးပှၤ မ့ၢ်ဘၣ်ပီၢ်လီၤဟံၣ်လီၤဃီဒီး ပီၢ်လီၤလီၤအဃိန့ၣ်နီၤ ပီၢ်လီၤဝဲဟံၣ်ဃီလၢာ်လံနၤ ဝဲပီၢ်လီၤဝဲလၢဟံၣ်ဃီယါ မ့မ့ၢ်အဝၤန့ၣ် တဲဒၣ် နအိၣ်သ့နအိၣ်ဆိတဘၣ်အဃိန့ၣ် ဘၣ်ပီၢ်လီၤပၠးလၢဟံၣ်ပူၤဃီပူၤန့ၣ် နဆိကမိၣ်ကွၢ်မ့ၢ်ထံဒ်နဖိနကအီၣ်ဘၣ်ဝံၤကအီၣ်ဘၣ်အံၤလၢ ပှၤမုၢ်လံၤမုၢ်ပှၢ်တဲဒၣ်ဒီး တထံၣ်ဘၣ်ပှၤမုၢ်လံၤမုၢ်ပှၢ်မၤလီၤဝံၤမၤလီၤသးယဲနီတဘျီဘၣ် တဲဝဲဒၣ်နၤ ပှၤ နတၢ်တဲအဘၣ်ဒၣ် ပှၤဖုပှၢ်တဲဝဲဒၣ် နအဲၣ်လၢယၤသီခါန့ၣ် နတဲယၤလံမ့ၢ်ဧါ တဲဝဲဒၣ် နကပာ်ဘီၣ်ယၤ နကပာ်အိၣ်ဆူယၤ နကပာ်ယၤဟံၣ်ပူၤဃီပူၤန့ၣ် နကဘါလီၤယၤတနံၤသၢဘျီလွံၢ်ဘျီမ့ၢ်ဧါ ယမ့ၢ်လိၣ်ဘၣ်န့ၣ်န့ၣ် နကပှ့ၤန့ၢ်ယၤခဲလၢာ်လီၤမ့ၢ်ဧါ နတဲယၤန့ၣ် အါ တဲဒၣ်ဒီး မုၢ်လံၤမုၢ်ပှၢ် ပတဲယၤန့ၣ် ယၤန့ၣ် နက့ၤသ့ဒီး နတလိၣ်မၤယဲန့ၣ်ဝဲယၤအံၤဒီး နမၤယဲအံၤဘျီဒုး ပဟးဃုကျိၣ်ဃုစ့သ့ၣ် ပဟးဃုကဘၣ်ဘူးကဘၣ်လၢ လၢပဖံးပမၤလၢတနံၤမးတသီတလါမးတလါလါလၢဒ်နဖိပၠးဘၣ်ကွၢ်ပၠး နအိၣ်ယဲပကစူၤကစီၤပၤဒုးမ့ၢ်လီၤ နတဲအါလီၤတဂ့ၤ လၢညါန့ၣ်တဲပာ်ယၤဝံၤလံနၤအဃိန့ၣ် ပှၤတၢ်အံၤဒုး ပိာ်မုၣ်ဧၢ တၢ်အံၤမ့မ့ၢ်ပိာ်ခွါဒုး တၢ်အံၤဒုး ယကကျီကွၢ်လီၤ ယကကျီလီၤဃူလီၤဃဲၤဒ်နၤ တၢ်အံၤမၤယံာ်မၤနီၢ်လီၤနၤ ဘၣ်လီၤပီၢ်လီၤဟံၣ်ပီၢ်လီၤဃီဝံၤလံဧါ နပှၤတမၤယံာ်မၤနီၢ်ဘၣ်နၤ က့ၤထီၣ်လီၤလၢအပၢ်ဟံၣ်ပၢ် အပၢ်သူၣ်က့သးပှၢ်န့ၣ်မးနီၤ က့ၤထီၣ်လီၤလံနၤ တဲဒၣ်လၢပၢ်ဧၢ တဲဝဲဒၣ်လၢခဲခဲအံၤဒုး ပမၤဒုး ပမၤဘၣ်လီၤဘၣ်နၤ ဃီတၢ်ကီတၢ်ခဲအိၣ်ဘၣ်ဝဲဒီး ပကဟးက့ၤအိၣ်ဆိလၢဟံၣ်လၢဃီဒ်ယၤ တဲဝဲဒၣ်ဒီး ဘၣ်မနုၤဒုးလီၤ တဲဝဲဒၣ် နသုတအိၣ်လၢသုဟံၣ်ဃီလီၤ မၤယံာ်မၤနီၢ်ဘၣ် တဲဒၣ်လၢပၢ်ဧၢ တဲဒၣ်လၢဖိမုၣ်တဂၤအံၤ ပှၤ အကွ့ထီၣ်ဒီဒူၣ် အကမၢဒူကမၢထီၣ်ဒီဒူၣ်အဃိန့ၣ် လီၤဒိဝံၤလီၤဒိဖဲန့ၣ်ဧါ တဲဝဲဒၣ်န့ၣ်, ဘၣ်လီၤခဲးန့ၢ်အဂီၢ်မးမးလီၤဘၣ်ဧါ, စ့ကျိၣ်ဖိစ့ဝ့ၢ်တအိၣ်ဝံၤတအိၣ်လၢၤဘၣ် ပၢ်ဧၢ တဲဝဲဒၣ် ခဲခါအံၤဧါ တဲဝဲ, ဘၣ်ပီၣ်လီၤဟံၣ်ပီၣ်လီၤဃီန့ၣ် မၤတဘၣ်လီၤဒီး ဟံၣ်ဃီတအိၣ်လီၤလၢၤဘၣ် က့ၤအိၣ်လီၤနဟံၣ်န့ၣ်, မၤဒီးလံနၤ မ့မ့ၢ်ဝဲဒီမုၢ်ဝၤ ဒီမုၢ်ဝၤခံဂၤယၤ ပှၤထွံၣ်တဖၣ်မံၤဧါနၤ, မၤယံာ်မၤနီၢ်ဧါ တဲဒၣ် ပှၤပှၤပှၤ မ့ၢ်နသုခံဂၤဒီး ယဖုၣ်ယဖးဘၣ်ဖီၣ် ယဖးလၢနၤ တဲဝဲဒၣ် ပကဲတဝူသးပှၢ်နက့ၤသ့ၣ်တၢ်အံၤဒီး ပဖိဒံပဖိယကါအံၤဘျီဒီး ပကမၤက့ၤ ပကမၤအီၣ်ကမၤအီၣ်ဒ်လဲၣ်နၤ ပှၤ တဝီညါအံၤန့ၣ်ဧါ ပကတဲဘၣ်ဃးဟးက့ၤအိၣ်လၢအမိၢ်ပၢ်ဟံၣ်န့ၣ်မး တနံၤမးတနံၤ မၤလၢဂီၤအီၣ်လၢဟါလီၤလံနၤနၤ, မ့မ့ၢ်လၢအဝၤတဂၤန့ၣ်မးနၤ လဲၤဖံးလဲၤမၤလိာ်ကိးပံၤနၤ လဲၤဖံးလဲၤမၤလိာ်ကိးပံၤ မ့မ့ၢ်အမါတဂၤန့ၣ်ဧါ တနံၤမးတနံၤနီၤ လဲၤဒိဖဲလီၤလံနၤ ကလူၤဝဲအယ့ၢ်နီၤ ကဘၣ်ယ့ၢ်ကန့ၢ်မး တဲဝဲနီၤ တၢ်အံၤဒ်ယၤ ပှၤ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  မ့ၢ်အဝၤန့ၣ်ဧါ လဲၤမၤတၢ်ဖံးတၢ်မၤဟးက့ၤတထံၣ်ဖိမါလၢၤဧါနၤ, အသးဒိၣ်ဒုးသးဒိၣ်ဖျိးဧါ တဲဒၣ်လၢ ပၢ်ဧၢ တၢ်အံၤဒ်တူၢ်တူၢ်တကဲလၢၤဘၣ် တၢ်အံၤယမ့ၢ်တကွၢ်လၢယဒံၣ်ဖိဧါ တဲဝဲဒၣ်, ယဘၣ်ထံၣ်ဖုထံၣ်သးတပှၢ်လဲၣ် တဲဝဲဒၣ်နၤ, ယအိၣ်ဂ့ၤလိာ်သးန့ၣ် တသ့ၣ်ညါယအိၣ်ဂ့ၤလိာ်သးဘၣ်လၢအဝဲန့ၣ် အအၢၣ်လီၤနၤ တဲဝဲဒၣ်နၤ တဲဒၣ်ဒီး ပှၤမ့ၢ်ထံၣ်ဖုထံၣ်သးတကွၢ်လၢနကစၢ်ကျဲကစၢ်ကျဲ တမ့ၢ်လၢ နပၢ်ဃုန့ၢ်နၤဝဲမးအဃိန့ၣ် နဖုကစၢ်ဃုလၢနဖုကွၢ်လၢနဖုကစၢ်မၤဘၣ်န့ၣ်ဧါ တဝီညါအံၤနၤ တဲဝဲဒၣ်ပၢ်ဧၢ, ယဖုယသးလၢယမါဒုးတပှၢ်တၢၢ်လံအဃိန့ၣ်ဧါနီၤ မ့မ့ၢ်လၢခဲခါအံၤဒ် ယကလဲၤတူၢ်လဲၤထိလဲၤမၤလီၤ တဲဒၣ်လၢကဖၠးပၢလီၤအဃိန့ၣ်ဧါနၤ, ပှၤမ့မ့ၢ်လၢအမါအဝၤန့ၣ်ဧါ တမၤယံာ်မၤနီၢ်လီၤဝဲနၤ, ဖၠးပူဖၠးပၢလံနၤ, အဝဲနၢ်ဃုလီၤလၢအမါပရၢနီၤ အမါပရၢန့ၣ်ဧါ ပှၤကွ့အထီၣ်အဒီဒိၣ်ဒီထၢနၤ အဝဲအံၤဒ်ဧါ, ထယၤခိၣ်ခံထယၤဘၣ်လီၤဘၣ်, မ့မ့ၢ်တဝီသးပှၢ်န့ၣ်ဧါနီၤ ပှၤတဝီဒံၣ်ပှၤတဝီဖိသ့ၣ်တဲဝဲဒၣ်လံနၤ ပှဲၤဒ် တဝီသးပှၢ်ဧၢ တဲဝဲ ယတိၢ်နီၣ်ဝဲဒၣ် နဒဲမုၣ်ယဲၢ်ဧါ နဒဲမုၣ်တဂၤန့ၣ် ယထံၣ်လၢပှၤကျါန့ၣ် ဒိဖဲမးမး အီသံးမးမး တထံၣ်ညါဝ့ၢ် ဝဲတူၢ်ယူၤတူၢ်ပျၢ်လၢနကွၢ် တလီၢ်ကဝီၤကယူၢ်ဝီၤကညီလၢ တဲဝဲဒၣ်, မ့ၢ်ဝဲလဲၣ်နၤ တဲဝဲဒၣ်ဒီး မ့ၢ်ဝဲသၢ တဲဝဲ တဝီသးပှၢ်ဧၢ, တၢ်အံၤဒီး မၤယံာ်မၤဘၣ်လၢၤဘၣ် တဲဒၣ်ယဖိခွါတၢ်ဟဲဝံၤဒီး ဟဲဝံၤ ဟဲစၢၤဝဲယၤအံၤဒီးမၤဘၣ်ဒီး ဘၣ်အိၣ်ဝဲယၤအံၤန့ၣ်မၤဘၣ် တယံာ်တမီၢ်လၢၤဘၣ်နၤ ပကတဲဘၣ်ဃးလၢအဖိနီၤ, အဖိခွါခံဂၤန့ၣ်နီၤ အဖိခွါခံဂၤန့ၣ် ဒိၣ်ထီၣ်လံနၤ ကအိၣ်ဝဲပှၤ 16 နံၣ် 17 နံၣ်လံနၤ ခဲန့ၣ်နီၤ တယံာ်တမီၢ်လၢၤဘၣ်နၤ အဖိခွါန့ၣ် အဒိၣ်ထီၣ်မးဘၣ်ပှၤထံၣ်အမိၢ်အပၢ်ယဲနီၤ အမိၢ်ယဲနီၤ, တဲဒၣ်ဒီး ပၢ်ဧၢ တဲဝဲဒၣ် ခဲအံၤန့ၣ်မ့ၢ်ဒီးပှၤ လၢယကီၢ်ဆံးခါန့ၣ် ယမိၢ်ဟးဖးယၤနီၤ အဃိန့ၣ် တုၤလၢယဒိၣ်ဒံးယဒိၣ်ထီၣ်လံ ယထံၣ်ဘၣ်ယမိၢ်ယပၢ်ဝဲ အဃိန့ၣ် ယဘၣ်ပှၤထံၣ်ကွၢ်ယမိၢ်နီတဘျီယဲမ့ၢ် တဲဒၣ်လၢနမိၢ်တဂၤန့ၣ် နဘၣ်ပှၤထံၣ်ဒုး နဘၣ်ပှၤထံၣ်မတၤဒ်လဲၣ် တဲဝဲဒၣ်, နထံၣ်နာ်က့ၤ တမ့ၢ်ပှၤကယူၤပှၤကညီလီၤဂာ်လၢတရူးတရံးဆၣ်လၢာ်လံ ပှၤကညီယဲန့ၣ်န့ၣ် ပှၤ အမိၢ်န့ၣ် အဖိန့ၣ်တဲနီတမံၤဘၣ်နီၤ, အဖိတဲဒၣ်တၢ် တၢ်လၢပှၤကညီန့ၣ်မ့ၢ်ဒီး ပၢ်ဧၢ တဲဒၣ် ပတဆိကမိၣ်ဆိကမးလၢယၤန့ၣ်ဘၣ် တဲဒၣ် ပမိၢ်ဒီးပမိၢ်လီၤ ပပၢ်ပပၢ်လီၤ တဂ့ၤအီၤသ့ၣ်ပမိၢ်လီၤ, ပမိၢ်န့ၣ် တဲဒၣ်လၢအိၣ်ဖျဲၣ်လီၤဝဲခါန့ၣ် အဃိန့ၣ်န့ၣ် ပမ့ၢ်တထံၣ်ဘၣ်မုၢ်ထံၣ်မးလၢ်ဝဲန့ၣ် အဃိန့ၣ် ပဟဲအိၣ်ဖျဲၣ်လီၤတသ့ဘၣ် တဲဒၣ်ယၤန့ၣ် တဲအမိၢ်နီၤ တဲအပၢ်ယၤန့ၣ်နီၤ, မ့ၢ်အပၢ်ဒီးမ့ၢ် ဖိခွါဧၢ နတဲန့ၣ်န့ၣ် အမ့ၢ်လီၤ တၢ်မ့ၢ်ပှၤမိၢ်ပၢ်ဒီး အရ့ဒိၣ်ဒံးသ့ၣ်ညါလီၤတၢ်, တၢ်နမိၢ်န့ၣ် တၢ်စးလီၤလၢပၢ်အီသံးဝံၤ တုၤလၢပၢ်တမၤ တအီသူၣ်တအီသး အကွၢ်ဒိၣ်လီၤနသံန့ၣ် တနံၤမးတနံၤ တလါမးတလါ အနံၣ်လၢအနံၣ်အဃိန့ၣ် ပၢ်တအီသူၣ်တအီသးဒီး ကွၢ်ထွဲနသုနၤန့ၣ် နကွၢ်ထံၣ်အီၤ, နမိၢ်ဂၤန့ၣ် ဟးအီသူၣ်ဟးအီသး ဟးဒိဖဲလၢပှၤဟံၣ်ပှၤဃီ ပှၤအီတံၤပှၤအီတနၤ ကိးမုၢ်နံၤ နမိၢ်နပၢ်ဒီးဘၣ်လီၤပၠးလၢအစူၤအကွ့ တဲဝဲဒၣ်, လီၤတတိၤဒီးလီၤတအိၣ်လၢၤဒီး မၤက့ၤဒီးမၤတဘၣ်ဝံၤမၤတဘၣ်လၢၤ, ဝံၤဘျီဒုဒီး ဝဲမၤဟးထီၣ်အမံၤအသၣ်လၢန့ၣ်တထံၣ်လၢတထံၣ်လီၤဒီး ပကဘၣ်က့ၤမၤ ပကဘၣ်မၤဂီၤယဲလဲၣ်နၤ ပှၤဖိခွါဧၢ, နပၢ်တဂၤအံၤဒီး အကတူၢ်ဘၣ်က့ၤယဲလဲၣ် နသ့ၣ်ညါလီၤဒီး နအိၣ်နပၢ်ဒီး လၢနဖံနဖုအံၤဒီး နတလီၤဒု နတလီၤဒိယံာ်မုၢ်နၤ တဲဝဲ အမ့ၢ်ယဲတၢ်ပၢ်ဧၢ တၢ်ဘၣ်ဖးထံၣ်ယဲတၢ်ပတဲနၤလီၤမး ဘၣ်ဖးထံၣ်ယမးအဃိဒီး ပမၤဘၣ်ဒီး ပကၠီလၢဒီး အံၤဒီး ဘၣ်ပထံၣ်ပမိၢ်ပၢ်ယဲဒီး မ့ၢ်မိၢ်ဒီးအိၣ်ဖဲလဲၣ် ပၢ်အိၣ်ဖဲလဲၣ်တၢ် ပတထံၣ်ဘၣ်မိၢ်ဖးယံၤက့န့ၣ် ပတဲလီၤမး, အဃိဒီးမ့ၢ်ဘၣ်နသးမ့ၢ်တမုာ်ဒီး လၢခံဒီး ဖိခွါမ့ၢ်တတဲလၢ တဲလၢယ့ဘၣ်မး, တလိၣ်တဲလၢၤဘၣ် တဲဒၣ်ဖိခွါဧၢ နပၢ်တူၢ်ဘၣ်ထဲထဲ နတသူနတသ့ၣ်ညါဘၣ်အဃိန့ၣ်ဧါ, တယံာ်တမီၢ်လၢၤဘၣ်နၤ ပၢ်နၢ်ဟူဒၣ်လၢအမိၢ်တဂၤန့ၣ်ဧါနၤ ပၢ် တဘျီညါအံၤန့ၣ်ဧါ နၢ်ဟူဒၣ်အမိၢ်တဂၤန့ၣ် ဆိးက့တၢ်ပူၤ ဆိးက့လံနၤ ဝဲအံၤ ဆိးက့ဘ့ၣ်မၤဝူမၤရၢတဘၣ်ဘၣ်နၤအဃိန့ၣ်နၤ တဝီမံလီၤလံနၤ ဝဲဒၣ် မ့မ့ၢ်တဝီသးပှၢ်န့ၣ်မးနီၤ ပှၤတဝီဒုၣ်ပှၤတဝီဖိတဲ, ဝဲတဝီသးပှၢ်ဧၢ, တဝီသးပှၢ်အိၣ်ယၤ တဲဝဲဒၣ် တဝီသးပှၢ်အိၣ်မုာ်ဘၣ်မတၤဒ်လဲၣ် တဲဝဲဒၣ်, ခဲအံၤန့ၣ်မး ယထံၣ်လၢအဝဲဒၣ် နဒဲမုၣ်တဂၤန့ၣ် ကဲဒၣ် အဆိးက့ပူၤ အဆိးက့အီၤလၢမ့ၢ်အကသံဧါ မ့ၢ်အကဘှဲဧါဒုး တဲတဘၣ်ပူၤတဘၣ်လီၤ လဲၤတဲဖိကၠီန့ၣ် လဲၤကွၢ်ဆၢကွၢ်ထံၣ်မး တဲဝဲဒၣ်, ခဲအံၤဒီးကွၢ်ဒီးလီၤသးကယူၢ်လီၤသးကညီၤယဲ တဲဝဲ, မၤက့ၤတဘၣ်လၢၤဘၣ်အဃိန့ၣ်ဒီး တဝီသးပှၢ်ဆိကမိၣ်ဒုးဆိကမိၣ်လၢတၢ်အံၤ မ့ၢ်ကဘၣ်လဲၤမၤစၢၤ တဘၣ်မၤစၢၤ တၢ်အံၤဒီး ပှၤလၢညါဒီးမၤဖှီၣ်မၤနး ဖိမုၣ်ဖိခွါယဲအံၤဒီး ယထဲအခိၣ်ခံတဘၣ်လၢၤဘၣ်ဒီး တဲဝဲဒၣ် တမၤယံာ်မၤလါဝဲမ့ၢ်ဒ် တၢ်အံၤဒုး ဘၣ်လဲၤမၤစူၤမၤစၢၤ မ့ၢ်တမၤစူၤမၤစၢၤဝဲဒုး တၢ်အံၤဒုး တပ့ၢ်ဘၣ်မး တဲဝဲန့ၣ်ဒၣ် ပှၤလဲၤထီၣ်မၤစူၤမၤစၢၤဝဲလံ နလဲၤဝဲလဲၤဝဲလဲၤဒဲန့ၣ်နီၤ, ကွၢ်ဝဲဒၣ်လၢအဒဲမုၣ်ဂၤန့ၣ် အဆိးက့အိၣ်တၢ်ဃံအဘ့ၣ်လီၤအဃိန့ၣ်ဧါ, မ့ၢ်တကွၢ်ပူၤမ့ၢ်တကွၢ်ဝဲဒီးသံနၤတၢ်အံၤနၤနီၤ, မၤယံာ်မၤမီၢ်လၢၤဝဲ လဲၤကိးတၢ် တရူးတရၣ်လဲၤဘီတၢ်တူၢ်တၢ်ဆါန့ၣ်တဂၤန့ၣ်မးဒီး လဲၤမၤစၢၤဝဲဒၣ်ကဒံကဒါယၤ တနံၤမးတသီ တနံၤမးတလါယၤ ပှၤမ့မ့ၢ်လၢဒဲမုၣ်န့ၣ်ဧါနီၤ, တထံၣ်ညါအံၤဒုးဧါ ပှၤတၢ်ဆိးက့အီၣ်ဝဲလီၤဒုးသ့ၣ်ညါလီၤအသးယ့လီၤနီၤ, မ့ၢ်တဲဝဲဒၣ်လဲၣ် ပၢ်ဧၢ ပှၤနမ့ၢ်ဟဲမၤစူၤမၤစၢၤဝဲဒုးတၢ်အံၤဒုး ယကဘၣ်မၤဒ်လဲၣ်နီၤ တၢ်အံၤဒုးအိၣ်ပၠးတဂၤလီၤအဃိန့ၣ်ဧါနီၤ တဲဝဲဒၣ်ဒီး တၢ်တညါအံၤဒုး သ့ၣ်ညါသူသ့ၣ်ညါသ့ၣ်ခိးလိာ်သးလံအဃိန့ၣ် ယပီၢ်ယၢ်လီၤလံယသးလံမး မ့ၢ်ဘၣ်တၢ်အီၣ်တၢ်အီ မ့ၢ်ဘၣ်ဒိပူဒိဖဲတၢ်လိာ်ကွဲ လီကစူလီကစါန့ၣ် ယတမၤဝံၤတမၤလီၤဘၣ် တဲဝဲယနီၤ နမ့ၢ်တမၤန့ၣ်ဂ့ၤလီၤ တဲဝဲဒၣ်ဒီး က့ၤအိၣ်ဂ့ၤလီၤ နဖိနဝၤ နဖိနမါဒီး တၢ်မဲာ်သးဒုးမ့ၢ် နဖိနဝၤ နဖိဒ်နဖိဒုးမ့ၢ်အကတူၢ်လိာ်နၤဒုး တူၢ်လိာ်နၤဒုး တသ့ၣ်ညါလၢၤဘၣ်အဃိန့ၣ် က့ၤဃ့ကညးကွၢ် က့ၤပီၢ်ယၢ်လီၤက့ၤပသးလီၤ ကဲလၢပှၤကညီန့ၣ်မး တဲဒၣ်ပီၢ်ယၢ်ပူၤပီၢ်ယၢ်လီၤသးန့ၣ် ပမ့ၢ်တဲမူတဲတကိးဒၣ်န့ၣ် အဃိန့ၣ် တခီတဘျီန့ၣ် ပှၤ တၢ်ကူတၢ်ကမၣ်န့ၣ် အဃိန့ၣ် ပှၤပျၢ်လိာ်ပှၤသ့လီၤ တဲဝဲန့ၣ်မးနီၤ မၤယံာ်မၤနီၢ်ဧါနီၤ အဝဲဒၣ်န့ၣ်ဧါ အဝဲဒၣ် ဟဲဘီၣ်လၢစဲးလံမးနီၤ ဟဲဘီၣ်လၢပူၤ ဟဲဘီၣ်စဲး ပမ့ၢ်က့ၤလၢဟံၣ်ဒီးက့ၤယၤဒီး မ့ၢ်က့ၤဘၣ်တကိးယၤနီၤ အဃိန့ၣ်ဒီး အပၢ်ဒီး အဝဲဒၣ် အဒဲမုၣ်ဒီးက့ၤဝဲန့ၣ်နီၤ က့ၤလံ က့ၤ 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 က့ၤလၢ အဝဲဒၣ် တဝီသးပှၢ်ဟံၣ်န့ၣ်မးနီၤ လၢအဝၤဟံၣ်န့ၣ်မးနီၤ က့ၤဝဲဒၣ်ယၤ က့ၤဝဲဒၣ် က့ၤ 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 က့ၤတုၤဝဲနီၤ က့ၤတုၤလၢဝဲဒၣ် တဲမူတဲတကိးလီၤလၢအဝၤန့ၣ် အဝၤဧၢ တဲဒၣ်တထံၣ်ညါဒီး မ့ၢ်နဖိနမါဒီး သ့ၣ်ညါသူသ့ၣ်ညါခိးလီၤသးလံအဃိန့ၣ်ဧါနီၤ ကွၢ်လၢ ဖိဒီးတဂၤဂၤတဂီၢ်ဖးဒိၣ် ယူၤတဂီၢ်ဖးဒိၣ်လံနီၤ အဃိန့ၣ် အိၣ်လၢ 17 နံၣ် 18 နံၣ်လံဒီး ခဲဒီးပှၤမ့ၢ်ကိးဘၣ်ပၢ် ပှၤမ့ၢ်ကိးဘၣ်မိၢ်ဒီး မိၢ်တအိၣ် မ့ၢ်ကိးဘၣ်ပၢ်ဒီးပၢ်တအိၣ်အဃိန့ၣ် ကွၢ်လၢဒ်ဖိဒီးကွၢ်လီၤသးကယူၤလီၤသးကညီၤအံၤ မၤယံာ်မၤနီၢ်လီၤဘၣ် တဲဝဲ အဃိန့ၣ်ဒီး ပတၢ်ကမူတၢ်ကမၣ်အိၣ်တဘျီဒီးအဃိန့ၣ်ဧါ တဲဝဲဒၣ် ပျၢ်န့ၢ်ပှၤတၢ်ကမူတၢ်ကမၣ်ယံၤဧါနီၤ ကဲထီၣ်ပှၤကညီဒီး တၢ်ကမူတၢ်ကမၣ်န့ၣ်အိၣ်ကိးဂၤဒဲးတဂၤတဘျီန့ၣ်မးနီၤ တဲဝဲ မ့ၢ်အဝၤန့ၣ် တတဲပူၤတတဲလၢၤဘၣ် လၢညါခါန့ၣ် နမၤယၤန့ၣ် ဘၣ်ဒိဆူၣ်ဘၣ်ဒိဆါမး နသ့ၣ်ညါလီၤနသူနသးဧါ တဲဝဲဒၣ် ခဲအံၤမးနကဟးက့ၤပီၢ်ယၢ်လီၤသး နဟးက့ၤမၤယၤယၤယၤ လၢယဖိတဂၤ ဖိတဂၤခံဂၤန့ၣ် ဘၣ်ကွၢ်လီၤသးန့ၣ် တုၤလၢတနံၣ်နံၣ်တလါလါ တနံၣ်နံၣ်တလါလါ ဖးဒိၣ်ကံမးအဃိန့ၣ် ကဟးက့ၤကွၢ်နဒ်နဖိနမဲာ်သၣ်ယၤ နမ့ၢ်တစးနမ့ၢ်တဘျီၣ်ယၤ တဲဝဲဒၣ် ယမ့ၢ်စူယမ့ၢ်စး ယမၤတဘၣ်ဘၣ် တဲဝဲဒၣ် ခဲအံၤမး တၢ်ယကွၢ်လၢယဒ်ယဖိယၤ တၢ်အဃိန့ၣ်န့ၣ် ဘၣ်မတၤဒ်လဲၣ် တဲဝဲဒၣ်ဒီး တၢ်လၢညါပူၤဒီး ပညါဘူၣ်ပညါဘီၣ်အံၤအဃိန့ၣ်ဒီး ပထံၣ်ဘူၣ်ထံၣ်ဘၣ်တန့ၢ်ဘၣ် ပစွဲလၢယဲအဃိန့ၣ်ဒီး တထံၣ်ဘူၣ်တထံၣ်ညါဒီး ပအိၣ်ဂ့ၤလီၤသးယၤ ဒီးမၤဘၣ်ဒီး ပအိၣ်က့ၤလၢဃူဖိးဖိးလၢ တၢ်မိၢ်တၢ်ပၢ်သ့ၣ်ဧါ လၢဒ်တဖိဒီး လၢဖိလၢဝၤသ့ၣ်အိၣ်ဃူလီၤသးဖိးဖိးဒ်န့ၣ်ဒီး ကဂ့ၤဝဲက့ၤဧါ နမ့ၢ်ပီၢ်ယၢ်လီၤသး နမ့ၢ်သ့ၣ်ညါလီၤသူသ့ၣ်ညါလီၤသးဒီး ဘၣ်သူသးနမ့ၢ်မ့ၢ်ဒီး ဘၣ်လံအဃိန့ၣ် ဟဲက့ၤအိၣ်လၢဒ်တဖိလၢ နမိၢ်လၢပၢ်အဃိန့ၣ် တဲအဘူးတဲအါန့ၣ်က မ့မ့ၢ်တဝီသးပှၢ်တဲဒၣ်ဝဲလံနၤ ဒီမါဝၤဒီး ဘၣ်အိၣ်ဝဲယၤ ဘၣ်အဲၣ်လီၤသးယၤအံၤ ဘၣ်တဲမူတဲတကိးလီၤသးတၢ်ယၤအံၤအဃိန့ၣ် လၢခံလၢလာ်တၢ်ကမူတၢ်ကမၣ်မ့ၢ်အိၣ်ဒီး ဘၣ်ကွဲးလိာ်လီၤသးအဃိန့ၣ် အိၣ်ယၤအံၤဒီး ပသူၣ်မုာ်သးမုာ် ပထံၣ်ဘၣ်နသုယၤအံၤဒီး ဘၣ်ပသူၣ်မုာ်သးမုာ်ခဲလၢာ်ဒီးအဃိန့ၣ်ဧါနီၤ တဲဂ့ၤတဲနီၤလၢ မ့မ့ၢ်လၢ အဖိမုၣ်လၢအဝၤန့ၣ်ဧါ က့ၤအဲၣ်ကွံလီၤသးနီၤ မ့မ့ၢ်တဝီဒ်တဝီဖိယၤနီၤ အသးမုာ်ထီၣ်လံနီၤ, မ့မ့ၢ်အဖိသ့ၣ်နီၤ အသးမုာ်ထီၣ်လံ ထံၣ်ထီၣ်ပာ်ယါအံၤလီၤဒီး ပှၤမိၢ်ပာ်ယါအံၤလီၤန့ၣ် အဲၣ်ကွံအီၣ်လၢသးလီၤယါနၤ, ပှၤ သူၣ်ဖှံသးဖှံနါသးဖှံယါ မၤကတၢၢ်ခဲအံၤလီၤနီၤ, ပှၤတၢ်ဘျုးတၢ်လၢ်တဆံးဘၣ်လၢတမူတကိးလၢ ကွၢ်ကနၣ်တၢ်သ့ၣ်ဖိတဖၣ်နီၤ ပုၢ်ဝဲၢ်မုၢ်ဂၢ်ဖါတံၢ်လၢယတဲဒၣ်မ့ၢ်ကမၣ်တခီတဘျီန့ၣ်ဧါနီၤ, အဃိန့ၣ်န့ၣ် အိၣ်လၢပကဘူကမၣ်ယဲအဃိန့ၣ်နီၤ, ပတဲဒၣ်လၢအိၣ်လၢတဘုတံၤဘုတၢ်ယဲနီၤ, တၢ်တခါဒ် တၢ်သ့ၣ်လိလၢပဂီၢ်လီၤ, တၢ်မၤလိလၢပဂီၢ်လီၤ, အဃိန့ၣ် ခါဆူညါန့ၣ် မ့ၢ်ပကအိၣ်ဘၣ်ယဲလဲၣ်နီၤ, အဃိန့ၣ်န့ၣ် ပဒီမုၢ်ဒီမိၢ်ဝၤန့ၣ် အိၣ်ဒီးထွံၣ်ဒီးသၣ်မံယီၤလီၤ, ဒီးတၢ်ပဒိးလီၤလၢထွံၣ်မံသၣ်မံယီၤမး, အဃိန့ၣ်ဒီးလၢဃဲၤဒီးကြၢးနီၤ ပှၤကညီန့ၣ် တဲဒၣ်ဒီးမ့ၢ်ကဘူမ့ၢ်ကမၣ်ဒီး ဝံသးစူၤနီၤ, တဂၤတစဲးဒုး ဆိကမိၣ်ဒုးမ့ၢ်ဘၣ်လၢပှၤတူၢ်ဘၣ်ယိၣ်န့ၣ်ဒုး အဝဲဒၣ်ပှၤသ့ၣ်ညါဝဲလီၤမးနီၤ, ပှၤမ့ၢ်တတူၢ်ဘၣ်ပှၤယိၣ်န့ၣ်ဒုး ပှၤဘၣ်ဝဲတကျၢၤဘၣ်အဃိန့ၣ်နီၤ, တၢ်လၢပျၢၤတဖျၢၣ်အံၤန့ၣ်မး တၢ်ဂ့ၢ်နီၢ်ကီၢ်လီၤအဃိန့ၣ် အအိၣ်လီၤမး ခဲခါအံၤမး အိၣ်ဒံးအဃိန့ၣ်နီၤ, ပတမၤယံာ်မၤမီၢ်လၢၤဘၣ်နီၤ, မ့ၢ်ကနၣ်မ့ၢ်မုာ်ဒီးနၤ ကိး like ကိး share ကိး subscribe နီၤ, အဃိန့ၣ်န့ၣ် ကနၣ်ကွၢ်ကဖျၢၣ်ဖျၢၣ်နီၤ, အဃိန့ၣ် လဲၤကွၢ်ကနၣ်ကွၢ်မုာ်မုာ်နီၢ်နီၢ်, ကိး like ကိး share ကိး subscribe ကိးဂၤဒဲး, တၢ်ဘျုးတဆံးဘၣ်လၢဟ့ၣ်ဂံၢ်ဘါယၤလၢ မ့ၢ်တကနၣ်ဘၣ်ဒံးဘၣ် ယပူန့ၣ် အဝဲဒၣ် မ့ၢ်ကနၣ်ဘၣ်ဟီန့ၣ် ကိး like ကိး share subscribe နီၤ, တၢ်ဘျုး.